အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ဒီးဝဲဒၣ်ပူလၢသီတယုၢ်န့ၣ်လီၤနီၤ, လၢအဘၣ်ဃးဝဲဒၣ်ဒီး မုၣ်ကမဲတဂၤ လဲၤဃုဝဲဒၣ်လၢထံကျိပူၤဒီး တိဝဲဒၣ်ဒီးတၢ်ဒံၣ်ဖးဒိၣ်တဖျၢၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ဖဲပကလဲၤကနၣ်သကိး, ဒီးတချုးလၢပလဲၤကနၣ်ဒံးဘၣ်အခါန့ၣ်, သးပ့ၤနီၣ်ဟ့ၣ်ဂံၢ်ဘါယၤ တဂၤတlike တဂၤတshare တဂၤတcommentဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီတဖျၢၣ်အပူၤ, မုၣ်ကမဲအိၣ်တဂၤ ပကိးဝဲဒၣ်အမံၤလၢမုၢ်ဂၤကီၢ်က့ဖီန့ၣ်လီၤနီၤ. မုၢ်ဂၤကီၢ်က့ဖီန့ၣ်ကဲဝဲဒၣ်ပှၤတဂၤလၢအဖှီၣ်အယာ်ဒီး အတၢ်တအိၣ်တၢ်တယၢၤဘၣ်, အကျိၣ်အစ့စ့ၢ်ကီးတအိၣ်ဘၣ်နီၤ. ဒီးလၢတနံၤဒီးတနံၤန့ၣ်, အဝဲဘၣ်ဟးဃုဝဲဒၣ်လၢထံကျိကပၤ, မ့တမ့ၢ်ဘၣ်တခီ, လဲၤဃုဝဲဒၣ်လၢစံာ်ပျီကပၤ, ဒ်သိးဒီးမ့ၢ်န့ၢ်ဝဲဒၣ် ဒ့ၣ်ဖိညၣ်ဖိသ့ၣ်တဖၣ်န့ၣ်ဒီး အဝဲကဟဲက့ၤမၤအီၣ်ဝဲဒၣ်ယဲန့ၣ်လီၤနီၤ. ဒီးတနံၤဒီးတနံၤန့ၣ် အဝဲကလုၢ်အီၣ်ဝဲဒၣ်သးသမူယဲန့ၣ်လီၤ. ဒီးပမုၢ်ဂၤကီၢ်က့ဖီတဂၤအံၤ, အတၢ်ဘူၣ်တၢ်ဝံအၢဂ့ၤမးနီၤ. ဘၣ်မနုၤဃိလဲၣ်န့ၣ်, အမိၢ်ပၢ်သံသဒၣ်ကွံာ်အီၤလၢအနီၢ်ဆံးခါ, ဒီးပျဲတုၤအဒိၣ်ထီၣ်ဒီးမတဂၤမးတကနၣ်ဃုာ်အီၤဘၣ်န့ၣ်လီၤ. ဒီးတုၤလၢအခဲခဲအံၤ, ခီဖျိလၢပိာ်ခွါသ့ၣ်တဖၣ်န့ၣ် တကနၣ်ဃုာ်အီၤနီတဂၤဘၣ်အဃိန့ၣ်, အဝဲဘၣ်ကဲဝဲဒၣ်မုၣ်ကနီၤပှၢ်ဒီး ပှၤတနီၤနီၤကိးန့ၢ်ဝဲဒၣ်အမံၤလၢမုၣ်ကမဲန့ၣ်လီၤနီၤ. သနာ်က့အနီၢ်ကစၢ်န့ၣ်, တုၤဒၣ်လဲာ်ဟံၣ်ဖိဃီဖိတအိၣ်ဝဲဒၣ်နီတဂၤဘၣ်သနာ်က့ တဟ့ၣ်ဆူၣ်နီတဘျီဘၣ်. ဒီးတနံၤဒီးတနံၤဒ်သိးကအီၣ်ဘၣ်အီဘၣ်အဂီၢ်န့ၣ်, လၢအဂီၢ်န့ၣ်တမ့ၢ်ဝဲဒၣ်တၢ်တညီနီတစဲးဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, လၢသဝီအပူၤ, အဝဲန့ၣ်ကဲဝဲဒၣ်ပှၤတဂၤလၢအဖှီၣ်ကတၢၢ်ယာ်ကတၢၢ်န့ၣ်လီၤ. ဒီးလၢခံတနံၤ, အဝဲဂဲၤဆၢဝဲဒၣ်လၢဂီၤဂီၤဒီး ကၠီၤထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒ်ညီနုၢ်အသိးန့ၣ်လီၤ. ဝံၤဘျီန့ၣ် အဝဲလဲၤလီၤဝဲဒၣ်လၢထံကျိပူၤဒ်သိးကလဲၤဖီၣ်ဝဲဒၣ်ညၣ်န့ၣ်လီၤ. ဒီးတနံၤညါအံၤ, တၢ်လီၤတိၢ်လီၤဆီဂ့ၤမးနီၤ ဘၣ်မနုၤဃိလဲၣ်န့ၣ်, အဝဲလဲၤဃုဖီၣ်ဝဲဒၣ်ညၣ်လၢထံကျိကပၤတဘျုးနၣ်ရံၣ်လံ, တထံၣ်ဝဲဒၣ်ညၣ်နီတဘ့ၣ်ဘၣ်န့ၣ်လီၤ. အဃိန့ၣ် အနီၢ်ကစၢ်န့ၣ်တူၢ်ဘၣ်ဝဲဒၣ်လီၤတိၢ်လီၤဆီဂ့ၤမး, ဒီးတနၢ်ပၢၢ်ဝဲဒၣ်ဘၣ် ဘၣ်မနုၤဃိတၢ်ဘၣ်ကဲထီၣ်သးကဲအံၤလဲၣ်နီၤ. ဒီးဖဲအံၤအနီၢ်ကစၢ်န့ၣ်တဲဝဲဒၣ်လၢ တနံၤညါအံၤမ့ၢ်ညၣ်သ့ၣ်တဖၣ်အံၤမ့ၢ်အလဲၤဖဲလဲၣ်, ကိးနံၤကိးနံၤဒီး ယဟဲဖီၣ်ဝဲဒၣ်တကၠိၢ်ဖိဒီးနံၣ်ညၣ်တဘျုးဘ့ၣ်ညါ, ဒီးဘၣ်မနုၤဃိတနံၤညါအံၤ ယဖီၣ်ဝဲဒၣ်ညၣ်တန့ၢ်နီတဘ့ၣ်ဘၣ်လဲၣ်နီၤ. သနာ်က့တဟ့ၣ်ဆူၣ်ဒံးဘၣ်, အဝဲစဲးလဲၤဝဲဒၣ်လၢထံကျိကပၤကွ့ၢ်ကွ့ၢ်န့ၣ်လီၤနီၤ. တကၠိၢ်ဖိ, အဝဲလဲၤဃုဒၣ်လၢနီၢ်သ့ၣ်တဖၣ်န့ၣ်အကျါဒီး အဝဲထံၣ်ဝဲဒၣ်လၢတၢ်ဒံၣ်ဖးဒိၣ်တဖျၢၣ်န့ၣ်လီၤနီၤ. ဒီးဖဲန့ၣ် အဝဲအိးထီၣ်ကွၢ်ဝဲဒၣ်ဒီး အကစၢ်န့ၣ်ဖုးဘၣ်မၤအသးန့ၣ်လီၤ. ဘၣ်မနုၤဃိလဲၣ်န့ၣ်, တၢ်ဒံၣ်တဖျၢၣ်အံၤတမ့ၢ်ဝဲဒၣ်တၢ်ဒံၣ်ဆံးဆံးဖိဘၣ်, မ့မ့ၢ်တခီဒိၣ်ဝဲဒၣ်ဒိၣ်န့ၢ်ဒံးထိၣ်ဒ့ၣ်ထီကီးအဒံၣ်တဘျုးစးညါန့ၣ်လီၤ. ဒီးဖဲန့ၣ်အကစၢ်န့ၣ် ဖီၣ်ကွၢ်ဝဲဒၣ်တၢ်ဒံၣ်တဖျၢၣ်အံၤဒီး တူၢ်ဘၣ်ဝဲဒၣ်လၢကလၢၤကလၢၤန့ၣ်လီၤနီၤ. ဒီးအဝဲသံကွၢ်လီၤအကစၢ်သးန့ၣ်လီၤ. ဟ့, တၢ်ဒံၣ်တဖျၢၣ်အံၤကဲဝဲဒၣ်မနုၤဒံၣ်လဲၣ်. ဒီးနကွၢ်စၢ်မးဒံၣ်, ယဆိကမိၣ်ဒုးတမ့ၢ်ဝဲဒၣ်ထိၣ်ဒံၣ်ဘၣ်, တမ့ၢ်စ့ၢ်ကီးဝဲဒၣ်ထိၣ်ဒ့ၣ်ဒံၣ်ဘၣ်န့ၣ်လီၤ. ဒီးအဒိၣ်တဘၢဘၢအံၤ, မ့ၢ်မတဂၤဟဲပာ်လီၤဝဲဒၣ်ဖဲအံၤလဲၣ်နီၤ. ဝံၤဘျီန့ၣ် ပမုၢ်ဂၤကီၢ်က့ဖီန့ၣ်, အဝဲကၠီၤထီၣ်ဝဲဒၣ်တၢ်ဒံၣ်တဖျၢၣ်အံၤဒီး စုဒ့တနီၤခီၣ်ထံးတနီၤနီၤ. ဝံၤဘျီန့ၣ်တဲဝဲဒၣ်လၢ တၢ်ဘျုးတဆံးဘၣ်, တနံၤညါအံၤယတၢ်ဘူၣ်ဖးဂ့ၤညါ, ယန့ၢ်ဘၣ်ပသ့ဒံးတၢ်ဒံၣ်ဖးဒိၣ်တဖျၢၣ်အံၤဒုး, အိၣ်မူကန့ၢ်ဒီးတဘျုးသီန့ၣ်လီၤ. တၢ်ဘျုးဒိၣ်မးလီၤနီၤ ထံကစၢ်ကီၢ်ကစၢ်ဧၢ, လၢနသုဒုးထံၣ်ယၤတၢ်ဒံၣ်တဖျၢၣ်အံၤန့ၣ်လီၤ. တနံၤညါအံၤယဃုအီၣ်ဝဲဒၣ်ညၣ်ဒီတနံၤကျၢၤတန့ၢ်ဝဲဒၣ်ညၣ်နီတဘ့ၣ်ဘၣ်န့ၣ်လီၤ. တၢ်ဘျုး တၢ်ဘျုးနီၤ ဖဲန့ၣ်အဝဲတဲဝဲဒၣ်န့ၣ်လီၤ. ဝံၤဘျီန့ၣ် အဝဲပုၢ်နုာ်ဝဲဒၣ်တၢ်ဒံၣ်ဖးဒိၣ်တဖျၢၣ်လၢထၢၣ်ပူၤဒီး က့ၤဝဲဒၣ်လၢအဟံၣ်န့ၣ်လီၤနီၤ. ဒီးဆၢကတီၢ်ဖဲအဝဲက့ၤဝဲနုာ်လီၤဝဲဒၣ်လၢသဝီပူၤဒီး က့ၤခီဖျိဘၣ်ဝဲဒၣ် ဖါတံၢ်လ့ၤခိၣ်အဟံၣ်န့ၣ်လီၤနီၤ. ဆၢကတီၢ်ဖဲန့ၣ်အခါ ဘၣ်ဝဲဒၣ်လၢဖါတံၢ်လ့ၤခိၣ်န့ၣ် အဖီဝဲဒၣ်ညၣ်ကသူန့ၣ်လီၤနီၤ. ဒီးပျဲတုၤဖါတံၢ်လ့ၤခိၣ်ထံၣ်အီၤဒီး တူၢ်ဘၣ်ဝဲဒၣ်လၢ မုၢ်ဂၤကီၢ်က့ဖီန့ၣ် လီၤဘှံးလီၤတီၤနီၤ မဲာ်တမုာ်နါတမုာ်ဘၣ်န့ၣ်လီၤ. ဒီးဖဲန့ၣ် ဖါတံၢ်လ့ၤခိၣ်န့ၣ်စံးအီၤန့ၣ်လီၤ. မုၢ်ဂၤကီၢ်က့ဖီဧၢ, ဒီးနဒၣ်အံၤ မၤသးဒ်လဲၣ်နၤ, ကိးနံၤကိးနံၤနလဲၤဃုဝဲဒၣ်ဒီးနဟဲက့ၤနသူၣ်ဖှံသးညီ, ဒီးတနံၤညါယထံၣ်ဝဲဒၣ်လၢနလီၤဘှံးလီၤတီၤဒီးမ့ၢ်တၢ်မနုၤကဲထီၣ်သးဒီးနၤလဲၣ်. ဒီးပမုၢ်ဂၤကီၢ်က့ၤဖီန့ၣ်တဲဝဲဒၣ်ဖါတံၢ်လ့ၣ်ခိၣ်န့ၣ်လီၤ. တံၢ်လ့ၣ်ခိၣ်ဧၢ, တနံၤညါအံၤယသးတမုာ်နီတစဲးဘၣ်န့ၣ်လီၤ. လဲၤဃုအီၣ်ညၣ်ဒီးတန့ၢ်ဝဲဒၣ်ညၣ်နီတဘ့ၣ်ဘၣ်. ဖးလီၤတိၢ်လီၤဆီညါ. ကိးနံၤကိးနံၤယလဲၤလီၤလၢထံကျိပူၤဒီး ယကထံၣ်ဝဲဒၣ်ညၣ်သ့ၣ်တဖၣ်န့ၣ်ကူထံ ဒီးပီၢ်ထံန့ၣ်လီၤ. ဒီးတနံၤညါအံၤ တထံၣ်ဝဲဒၣ်ညၣ်နီတဘ့ၣ်ဘၣ်. သနာ်က့အဝဲတတဲပၠးဝဲဒၣ် တၢ်ဒံၣ်ဖးဒိၣ်တဖျၢၣ်အံၤအဂ့ၢ်အကျိၤဒီးဖါတံၢ်လ့ၣ်ခိၣ်ဘၣ်နီၤ. ဒီးဖါတံၢ်လ့ၣ်ခိၣ်န့ၣ်ဘၣ်ဝဲဒၣ်လၢအဖီကသူအဃိန့ၣ်တဲဝဲဒၣ်, နၤတဂၤအံၤ နၤတဂၤအံၤ ယကွၢ်နၤနဖးလီၤသးကညီၤညါ, မၤကဲကဲအံၤဝံၤလီၤ. ခဲခဲအံၤယဖီကသူမံလံအဃိန့ၣ် ယကဒုးအီၣ်နၤကသူတခွး, အံၤအံၤနက့ၤကၠီအီၣ်ဆူၣ်န့ၣ်, ပကဲထီၣ်ပှၤကညီန့ၣ် ပကဘၣ်မၤစၢၤလိာ်သးယၢ်ခီယၢ်ခီနီၤ. ဒီးဖါတံၢ်လ့ၣ်ခိၣ်န့ၣ်ဘျၢၣ်န့ၢ်အီၤကသူတခွးဒီး ဟ့ၣ်လီၤဝဲဒၣ်ပမုၢ်ဂၤကီၢ်က့ၤဖီန့ၣ်လီၤ. ဒီးပမုၢ်ဂၤကီၢ်က့ၤဖီန့ၣ်သးခုရၣ်နီၤ. တဲဝဲဒၣ်ဖါတံၢ်လ့ၣ်ခိၣ်ဧၢ, လၢသဝီတဖျၢၣ်အံၤအပူၤန့ၣ် ပှၤသးဂ့ၤလၢယဖီခိၣ်န့ၣ် တအိၣ်ဒ်သိးနၤနီတဂၤဘၣ်. ခီဖျိလၢနဃိန့ၣ်နသ့ၣ်ညါ ယအိၣ်မူဘၣ်တုၤလၢမုၢ်မဆါတနံၤညါအံၤန့ၣ်လီၤ. ဖဲယအဲၣ်ဒိးအီတၢ်အခါနဟ့ၣ်အီၣ်ယၤ, အဃိန့ၣ်တၢ်ဘျုးဒိၣ်မးလီၤနီၤ, တၢ်ဘျုးတဆံးဘၣ်, တၢ်ဘျုးဖးဒိၣ်လီၤ. ဖဲန့ၣ်ဝံၤ ပမုၢ်ဂၤကီၢ်က့ၤဖီန့ၣ် က့ၤကၠီဝဲဒၣ်ကသူတခွးန့ၣ်ဒီးက့ၤဝဲနုာ်လီၤဝဲဒၣ်လၢအဟံၣ်ပူၤန့ၣ်လီၤနီၤ. ဒီးဖဲအဝဲက့ၤတုၤလၢဟံၣ်ပူၤအခါန့ၣ် အဝဲပာ်လီၤဝဲဒၣ်ကသူတခွးအံၤလၢကူခိၣ်ဒီး မ့မ့ၢ်လၢတၢ်ဒံၣ်တဖျၢၣ်အံၤန့ၣ် အဝဲပာ်လီၤဝဲဒၣ်လၢတၢ်ဒၢတဖျၢၣ်မူမူနီၢ်နီၢ်န့ၣ်လီၤနီၤ. ဒီးဖဲန့ၣ်အဝဲကွၢ်လီၤဝဲဒၣ်တၢ်ဒံၣ်တဖျၢၣ်အံၤဒီး တူၢ်ဘၣ်ဝဲဒၣ်မုာ်အံၤမး. ဘၣ်မနုၤဃိလဲၣ်န့ၣ် တၢ်ဒံၣ်တဖျၢၣ်အံၤဖျါဝဲဒၣ်ကဆှဲကဆှီဒိၣ်မးန့ၣ်လီၤ. ဒီးတဲဝဲဒၣ်လၢ တနံၤညါအံၤဒုးယတအီၣ်နၤဒံးဘၣ်. ဘၣ်မနုၤဃိလဲၣ်န့ၣ် ခဲခဲအံၤယအိၣ်ဝဲဒၣ်ဒီးကသူတခွးလံန့ၣ်လီၤ. လၢဂီၤမးယကမၤအီၣ်နၤန့ၣ်လီၤနီၤ. ဒီးအဝဲဖီၣ်ထီၣ်ဝဲဒၣ် တၢ်က့ၣ်ညါဖးလဲၢ်တဘ့ၣ်ဒီး ပာ်လီၤဝဲဒၣ်လၢတၢ်ဒၢတခါန့ၣ်အပူၤဒ်သိးတၢ်ဒံၣ်တဖျၢၣ်န့ၣ် အသုတဘၣ်ဒိဘၣ်ထံးတဂ့ၤန့ၣ်လီၤနီၤ. သနာ်က့ဖဲအဝဲအီၣ်မ့ၤအီထံဝံၤ ဒီးအဝဲမံဝဲဒၣ်လၢလီၢ်မံခိၣ်အခါန့ၣ် တၢ်ဒံၣ်တဖျၢၣ်အံၤ တနိးဝဲဒၣ်ဒီတဖျၢၣ်ကျၢၤန့ၣ်လီၤနီၤ. လီၤဂာ်ဝဲဒၣ်လၢတၢ်တမံၤလၢအိၣ်ဝဲဒၣ်လၢတၢ်ဒံၣ်တဖျၢၣ်အံၤအပူၤန့ၣ် သ့ၣ်ညါဝဲဒၣ်လၢ မုၢ်ဂၤကီၢ်က့ၤဖီန့ၣ်ကဲဝဲဒၣ် မုၣ်ကမဲတဂၤလၢအသူၣ်ဂ့ၤသးဝါန့ၣ်လီၤနီၤ. ဒီးလၢခံတနံၤဂီၤခီဂီၤဂီၤ ဖဲဆီအိၣ်အိၣ်သီၣ်ထီၣ်အခါန့ၣ် ပမုၢ်ဂၤကီၢ်က့ၤဖီန့ၣ်ဂဲၤဆၢထၢၣ်ဝဲဒၣ်ဒီး လဲၤဝဲနုာ်လီၤဝဲဒၣ်လၢဖၣ်ကပူၤဒ်ညီနုၢ်အသိးန့ၣ်လီၤ. အဝဲမၤကဲၤထီၣ်ဝဲဒၣ်မ့ၣ်အူဒ်သိးကဖီဝဲဒၣ်တ့ၤအီၣ်ဒၣ်န့ၣ်လီၤနီၤ. ဒီးဖဲအံၤအဝဲတဲဝဲဒၣ်လၢ တနံၤညါအံၤဒုး ယတလိၣ်လဲၤဃုအီၣ်ဒၣ်လၢၤဘၣ်. ဒီးမဟါဂုာ်ယကသူတခွးန့ၢ်အီၤဒီးလၢာ်လံ. ဒီးယကဘၣ်မၤအီၣ်ဝဲဒၣ်ယတၢ်ဒံၣ်ဖးဒိၣ်တဖျၢၣ်အံၤန့ၣ်လီၤနီၤ. ဒီးဖဲအဝဲမၤကဲၤထီၣ်ဝဲဒၣ်မ့ၣ်အူဝံၤ လဲၤဟံးဝဲဒၣ်တၢ်ဒံၣ်အခါန့ၣ် အကစၢ်န့ၣ်ဖုးဘၣ်မၤအသးန့ၣ်လီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢတၢ်ဒံၣ်တဖျၢၣ်အံၤ တနိးဝဲဒၣ်ဒီတဖျၢၣ်ကျၢၤဒီး အဝဲတဲဝဲဒၣ်လၢ ဟ့, ဒီးတၢ်ဒံၣ်တဖျၢၣ်အံၤအဟိးသ့ဒၣ်လီၤ. ဒီးအကဲမနုၤလဲၣ်. မ့ၢ်လၢအကိာ်ပူၤတၢ်အိၣ်ဝဲဒၣ်တမံၤမံၤဝဲ. မ့တမ့ၢ်တခီ အကဖးထီၣ်ဝဲနီၤ. ဒီးဖဲန့ၣ်အကစၢ်န့ၣ်တဲတခီခီကွၢ်လီၤဒီးတၢ်ဒံၣ်တဖျၢၣ်အံၤတခီခီဒီးအမဲာ်ကျိၣ်နါကျိၣ်နီၤ. ဒီးအဝဲပျံၤတၢ်ဖုးတၢ်အဃိန့ၣ် လဲၤကးဘူးဝဲဒၣ်တဘူၣ်ဘၣ်န့ၣ်လီၤ. ဒီးဖဲန့ၣ်အခါ တၢ်ဒံၣ်ဖးဒိၣ်တဖျၢၣ်အံၤဟဲတဲာ်ထီၣ်ဝဲဒၣ်ကယီကယီဒီး မုၢ်ဂၤကီၢ်က့ၤဖီန့ၣ် စးထီၣ်ပျံၤတၢ်လံနီၤ. တဘျီညါအံၤပျံၤတၢ်ဒိၣ်န့ၢ်အလီၢ်န့ၣ်လီၤ. ဒီးတၢ်မနုၤကမၤအသးလဲၣ်. ဒီးတၢ်ဒံၣ်တဖျၢၣ်အံၤကဲဝဲဒၣ်မနုၤဒ်လဲၣ်. ဒီးပျဲတုၤတၢ်ဒံၣ်တဖျၢၣ်အံၤသဲၣ်ဖးအခါန့ၣ်နီၤ, အဝဲကွၢ်လီၤဝဲဒၣ်လၢတၢ်ကိးပူၤဒီး အနီၢ်ကစၢ်န့ၣ် တဘျီညါအံၤတပျံၤတၢ်ဖုးတၢ်လီၤဂာ်ဝဲဒၣ်ဒ်သိးမုၢ်ဂၢၢ်လၢၤဘၣ်. ဘၣ်မနုၤဃိလဲၣ်န့ၣ် တၢ်ဒံၣ်တဖျၢၣ်အံၤသဲၣ်ဖးဝံၤဒီး လၢအကိာ်ပူၤန့ၣ်တမ့ၢ်ဝဲဒၣ်ဂုၢ်ဘၣ်, တမ့ၢ်ဝဲဒၣ်ဆၣ်ဖိကီၢ်ဖိအအၢသီလၢအဂုၤအဂၤန့ၣ်ဘၣ်နီၤ. မ့မ့ၢ်တခီ ကဲဝဲဒၣ်ဖိသၣ်ဟီၣ်ငဲပိာ်မုၣ်ဖိတဂၤလၢအလီၤအဲၣ်လီၤကွံန့ၣ်လီၤ. ဒီးဖဲန့ၣ် မုၢ်ဂၤကီၢ်က့ၤဖီန့ၣ် ကွၢ်လီၤဝဲဒၣ်ဒီးခီဖျိလၢအလီၤအဲၣ်လီၤကွံဒိၣ်မးအဃိန့ၣ် အကစၢ်န့ၣ် သူၣ်ကညီၤသးကညီၤဘၣ်ဝဲဒၣ်ဖိသၣ်ပိာ်မုၣ်ဖိတဂၤဒိၣ်မးဒီး ကၠီၤထီၣ်ဝဲဒၣ်ဒီးတဲဝဲဒၣ်လၢ ဒီးနၤတဂၤအံၤနကဲမတဂၤအဖိလဲၣ်. ဒီးဘၣ်မနုၤဃိနဘၣ်ဟဲအိၣ်လၢတၢ်ဒံၣ်တဖျၢၣ်အံၤအကိာ်ပူၤလဲၣ်. ဒီးနဟဲအိၣ်လၢတၢ်ဒံၣ်တဖျၢၣ်အံၤအကိာ်ပူၤသ့ယါလဲၣ်နီၤ အဝဲတဲဝဲဒၣ်န့ၣ်လီၤ. ဒီးဖဲပမုၢ်ဂၤကီၢ်က့ၤဖီ ဖူလဲၤဝဲဒၣ်ဖိသၣ်ဟီၣ်ငဲပိာ်မုၣ်ဖိတဂၤအလီၢ်ခံအခါန့ၣ် အိၣ်ဝဲဒၣ်ဒီးအသဘျ့လီၤဂာ်ဝဲဒၣ်ဒ်သိးဂုၢ်အသိးန့ၣ်လီၤနီၤ. ဒီးဖဲန့ၣ်အကစၢ်န့ၣ် ကၠီၣ်ထံအသးဒီးကွၢ်အီၤဝဲဒၣ်ဒီး ထံၣ်ဝဲဒၣ်လၢ ဖိသၣ်ဟီၣ်ငဲပိာ်မုၣ်ဖိတဂၤအံၤအသဘျ့သ့ၣ်တဖၣ်အံၤလီၤအဲၣ်လီၤကွံဂ့ၤမး. ဒီးနီၢ်ကစၢ်န့ၣ်တဲဝဲဒၣ်န့ၣ်လီၤ. ဒီးနတၢ်အံၤနကဲဝဲဒၣ်မနုၤအဖိလဲၣ်. ဒီးဘၣ်မနုၤဃိနလီၢ်ခံအိၣ်ဝဲဒၣ်ဒီးနသဘျ့သ့ၣ်တဖၣ်အံၤဒီဒူၣ်ဒီထၢလဲၣ်နီၤ. သနာ်က့တဘၣ်နီတမံၤဘၣ်. နတၢ်ဘူၣ်တၢ်ဝံလီၤဘၣ်ဒီးယၤလံဒီး နဟဲအိၣ်ဖျဲၣ်ထီၣ်ဝဲဒၣ်လၢယဟံၣ်ပူၤလံအဃိန့ၣ် ယကကွၢ်ထွဲနၤဒ်ယဖိတဂၤအသိးန့ၣ်လီၤ. အဃိန့ၣ် အဝဲဘိၣ်ဘံထီၣ်ဝဲဒၣ်မူးမူးနီၢ်နီၢ်ဒီး ပာ်ခူသူၣ်အီၤဝဲဒၣ်လၢဟံၣ်ပူၤဒီး တလဲၤတဲပၠးဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ်နီတဂၤဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ညါလီၤအသးန့ၣ်လီၤ. အမ့ၢ်လဲၤတဲပၠးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်ဒီး ခီဖျိလၢဖိသၣ်ဟီၣ်ငဲပိာ်မုၣ်ဖိတဂၤအံၤအလီၢ်ခံ အိၣ်ဝဲဒၣ်ဒီးသဘျ့လီၤဂာ်ဝဲဒၣ်ဒ်သိးဂုၢ်သ့ၣ်တဖၣ်န့ၣ်အဃိန့ၣ် ပှၤမ့ၢ်သ့ၣ်ညါဒီး ကဲထီၣ်တၢ်ကီတၢ်ခဲလၢအဂီၢ်သ့န့ၣ်လီၤနီၤ. သနာ်က့တၢ်ကီတၢ်ခဲအိၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဖဲအံၤတမံၤနီၤ. ခီဖျိလၢအကဲဝဲဒၣ်မုၣ်ကမဲဒီး အဖိတအိၣ်ဘူးဝဲဒၣ်နီတဘျီဘၣ်အဃိန့ၣ် အနီၢ်ကစၢ်န့ၣ် အနုၢ်ထံတအိၣ်ဘၣ်လၢကဟ့ၣ်အီၤဝဲဒၣ်ဖိသၣ်ဟီၣ်ငဲပိာ်မုၣ်ဖိတဂၤအံၤန့ၣ်လီၤနီၤ. ဒီးဖဲအံၤမုၢ်ဂၤခီက့ၤဖီန့ၣ် အဝဲဆိကမိၣ်ထံတၢ်တစိၢ်ဖိန့ၣ်လီၤ ကဘၣ်မၤဒ်လဲၣ်. ဒီးသ့ၣ်ညါဝဲဒၣ်လံနီၤ. အဝဲကရီလဲၤလီၤဝဲဒၣ်လၢသဝီအခံလီၤဒီး လဲၤဝဲဒၣ်လၢဖုခါဆူၣ်အအိၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ဖုခါဆူၣ်န့ၣ်ကဲဝဲဒၣ်ပှၤတဂၤလၢဘုၣ်ကျီၢ်ဒီဒူၣ်ဒီထၢန့ၣ်လီၤနီၤ. ဒီးမုၢ်ဂၤခီက့ၤဖီန့ၣ် လဲၤဝဲဒၣ်လၢဟံၣ်မဲာ်ညါဒီး ကိးကၠိအီၤန့ၣ်လီၤ. ဖုခါဆူၣ်ဧၢ ဖုခါဆူၣ်. ဒီးဖဲန့ၣ်ဖုခါဆူၣ်န့ၣ်ထံၣ်အီၤဒီးဟဲလီၤဝဲဒၣ်လၢတၢ်ဖီလာ်ဒီး စံးအီၤ ဘၣ်မနုၤဃိလဲၣ်, ဒီးနတၢ်အံၤန့ၣ်ဟဲပသ့ၣ်ဒ်လၢဂီၤဂီၤသီသီ. ဒီးမုၢ်ဂၤခီက့ၤဖီန့ၣ်တဲအီၤလၢ အီ ယဆိကမိၣ်သး ယကဟဲဃ့အီၣ်ဝဲဒၣ်ကျီၢ်နုၢ်ထံလၢနအိၣ်န့ၣ်လီၤ. ဒီးဖုခါဆူၣ်န့ၣ်တဲဝဲဒၣ် ဟဲ ဒီးနၤတဂၤ ယတထံၣ်နအီၣ်ဝဲဒၣ်ကျီၢ်နုၢ်ထံဒီတဘျီဒီး တဘျီညါအံၤအိၣ်န့ၣ်ဟဲဃ့အီၣ်ကျီၢ်နုၢ်ထံဒ်လဲၣ်နၤ. ဒီးမုၢ်ဂၤခီက့ၤဖီန့ၣ်တဲအီၤန့ၣ်လီၤ. အီ ခဲခဲအံၤနသ့ၣ်ညါယၤ, ဟးဃုအီၣ်ဒ်ဟးဃုအီၣ်ညၣ်တညီဘၣ်နၤဧၢ, တနံၤအီၤတနံၤ ယၤန့ၣ်ယလုၢ်အီၣ်ယသးသမူလၢဟးဃုအီၣ်ဒ့ၣ်ဃုအီၣ်ညၣ်န့ၣ်လီၤ. ဒီးလၢတၢ်တသီခံသီအတီၢ်ပူၤအံၤ ယဟးဃုအီၣ်တၢ်တဘၣ်နီတမံၤဘၣ်အဃိန့ၣ် ခဲခဲအံၤ ယတၢ်အီၣ်တၢ်အီတအိၣ်နီတမံၤဘၣ်ဒီး ယဆိကမိၣ်သးယကအီၣ်ဝဲဒၣ်ကျီၢ်နုၢ်ထံန့ၣ်လီၤ. ဒီးခီဖျိလၢဖုခါဆူၣ်န့ၣ် သူၣ်ကညီၤသးကညီၤဘၣ်အဃိ အဝဲတဲဝဲဒၣ် အီ okay okay တဘၣ်နီတမံၤဘၣ် အိၣ်ခိးတစိၢ်ဖိနီၤ. အဝဲဟံးထီၣ်ဝဲဒၣ် ထံခွါဖးဒိၣ်တဖျၢၣ်ဒီးလဲၤဘ့းဝဲဒၣ် ကျီၢ်နုၢ်ထံသံသိဝံၤ ဟဲဟ့ၣ်လီၤဝဲဒၣ်မုၢ်ဂၤခီက့ၤဖီန့ၣ်လီၤ. ဝံၤဘျီန့ၣ်တဲဝဲဒၣ်လၢ ယဆိကမိၣ်ဒ်ကျီၢ်နုၢ်ထံတခွါအံၤကမၤစၢၤနၤကသ့ဝဲဒၣ်ဖးဒိၣ်န့ၣ်လီၤ. က့ၤအီၣ်က့ၤအီၣ်က့ၤအီၣ်, ပကဲထီၣ်ဝဲဒၣ်သဝီဖိဒ်သိးသိးန့ၣ် ပကဘၣ်မၤစၢၤလိာ်သးယၢ်ခီယၢ်န့ၣ်ခီန့ၣ်လီၤ. ဒီးနကျီၢ်နုၢ်ထံမ့ၢ်လၢာ်န့ၣ်လၢခံလၢလာ် နဟဲဃ့အီၣ်လၢယအိၣ်သ့လီၤနီၤ. ဒီးပမုၢ်ဂၤခီက့ၤဖီန့ၣ် ကျဲးကျးလီၤဝဲဒၣ်ခိၣ်ဝံၤ ကရီကၠီၣ်ထီၣ်ဝဲဒၣ် ကျီၢ်နုၢ်ထံသံသိတခွါအံၤဒီး ဟးက့ၤဝဲဒၣ်လၢဟံၣ်န့ၣ်လီၤနီၤ. ဒီးပျဲတုၤမုၢ်ဂၤခီက့ၤဖီဟဲက့ၤတုၤလၢဟံၣ်အခါန့ၣ် အဝဲကရီဟံးထီၣ်ဝဲဒၣ်ကျီၢ်နုၢ်ထံတခါအံၤဒီး ဒုးအီၣ်ဝဲဒၣ်ဖိသၣ်ဟီၣ်ငဲပိာ်မုၣ်ဖိတဂၤအံၤန့ၣ်လီၤနီၤ. ဒီးဖိသၣ်ဟီၣ်ငဲပိာ်မုၣ်ဖိတဂၤအံၤန့ၣ် တလီၤဂာ်ဝဲဒၣ်ဒ်သိးဖိသၣ်လၢအဂုၤအဂၤန့ၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ် ဆၢကတီၢ်ဖဲအအဲၣ်ဒိးအီနုၢ်မ့ၢ်ဂ့ၤ, အီလုၢ်ထံအီလုၢ်နိမ့ၢ်ဂ့ၤ, တဟီၣ်ကိးပသူဝဲဒၣ်နီတဘျီဘၣ်န့ၣ်လီၤနီၤ. ဒီးမ့မ့ၢ်လၢပမုၢ်ဂၤခီက့ၤဖီဒီး တူၢ်ဘၣ်ဝဲဒၣ်မုာ်မး, လီၤဂာ်ဝဲဒၣ်လၢအခဲအံၤအတၢ်အိၣ်မူပူၤန့ၣ် တၢ်သူၣ်ဖှံသးညီန့ၣ် ကအါဝဲဒၣ်ဒိၣ်န့ၢ်ဒံးလၢအပူၤကွံာ်န့ၣ်လီၤနီၤ. ဒီးဆၢကတီၢ်ဖဲအဝဲဟ့ၣ်အီၣ်ဝဲဒၣ်ဖိသၣ်ဟီၣ်ငဲပိာ်မုၣ်ဖိတဂၤအံၤတၢ်နုၢ်ထံအခါန့ၣ် အဝဲကွၢ်လီၤဝဲဒၣ်အမဲာ်ဒီး တဲဝဲဒၣ်လၢ ခီဖျိလၢနဟဲအိၣ်ဖျဲၣ်ထီၣ်ဝဲဒၣ်လၢတၢ်ဒံၣ်ဝါဝါအပူၤအဃိန့ၣ် ယကယုၢ်န့ၢ်ဝဲဒၣ်နမံၤလၢနီၢ်ဝါဝါန့ၣ်လီၤနီၤ. အဃိန့ၣ် အဝဲကိးန့ၢ်ဝဲဒၣ် ဖိသၣ်ဟီၣ်ငဲပိာ်မုၣ်ဖိတဂၤအံၤမံၤလၢနီၢ်ဝါဝါန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ဒီး ဖဲဖဲအံၤလီၤကမၢကမၣ်ဂ့ၤမးနီၤ. ဘၣ်မနုၤဃိလဲၣ်န့ၣ် နီၢ်ဝါဝါန့ၣ်ဒိၣ်ထီၣ်ထီထီၣ်ချ့ဂ့ၤမး, တလီၤဂာ်ဝဲဒၣ်ဒ်သိးဖိသၣ်လၢအဂုၤအဂၤဘၣ်. ဒီးခဲအံၤအသးနံၣ်မးတအိၣ်ဝဲဒၣ် 2 နံၣ်ဒံးဘၣ်. အမိၢ်ပှၢ်န့ၣ် ဖးဒိၣ်ပာ်ထီဒီးလီၤဂာ်ဝဲဒၣ်လၢ ဖိသၣ်လၢအသးနံၣ်အိၣ်ဝဲဒၣ် 5 နံၣ် 6 နံၣ်လံန့ၣ်လီၤနီၤ. ဒီးလၢတနံၤဒီးတနံၤန့ၣ် မုၢ်ဂၤခီက့ၤဖီန့ၣ် တအဲၣ်ဒိးဝဲဒၣ်လၢအဖိမုၣ်ဝါဝါတဂၤအံၤ ဟးထီၣ်လၢတၢ်ချၢဘၣ်နီၤ. ဘၣ်မနုၤဃိလဲၣ်န့ၣ် သူၣ်ကိၢ်သးဂီၤဝဲဒၣ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်န့ၣ် မ့ၢ်ထံၣ်ဝဲဒၣ်အသဘျ့လၢအလီၢ်ခံတခါန့ၣ်ဒီး အဝဲကြီပဒီဝဲဒၣ်အဖိမုၣ်သးဘိတဂၤအံၤတန့ၢ်ဘၣ်န့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်အဖိမုၣ်သးဘိတဂၤအံၤလၢ နတဘၣ်ဟးထီၣ်လၢတၢ်ချၢလ့ၤတက့ၤဘၣ်န့ၣ်လီၤ. သနာ်က့အဖိမုၣ်သးဘိနီၢ်ဝါဝါန့ၣ် လၢတနံၤဒီးတနံၤန့ၣ် အဝဲကွၢ်လီၤဒၣ်လၢထံကျိပူၤန့ၣ်လီၤနီၤ. ဒီးတဲဝဲဒၣ်အမိၢ်မုၢ်ဂၤခီက့ၤဖီလၢ မိၢ်ဧၢ, ယၤတဂၤယအဲၣ်ဒိးလဲၤမၤစၢၤနၤတၢ်ညါ, ယထံၣ်နလဲၤဃုအီၣ်ဒၣ်လၢထံကျိကပၤ, ဒီးနလဲၤဃုဒဲးအီၣ်ဝဲဒၣ်တၢ်ဒိးတၢ်လၣ်ဒီး ယအဲၣ်ဒိးလဲၤမၤစၢၤနၤန့ၣ်လီၤ. မ့ၢ်ယလဲၤမၤစၢၤနၤကသ့ဧါ. ဒီးမုၢ်ဟါခီက့ၤဖီန့ၣ် ကွၢ်လီၤဝဲဒၣ်အဖိမုၣ်နီၢ်ဝါဝါမဲာ်ဒီးတဲအီၤလၢ နီၢ်ဝါဝါဧၢ, နမၤယါန့ၣ်တသ့ဘၣ်ဖိမုၣ်နီၢ်ဧၢ, ဘၣ်မနုၤဃိလဲၣ်နသ့ၣ်ညါ, ခီဖျိလၢနလီၢ်ခံ အိၣ်ဝဲဒၣ်ဒီး နသဘျ့တခါန့ၣ်အဃိန့ၣ်, နမ့ၢ်လဲၤထီၣ်ဝဲဒၣ်လၢတၢ်ချၢဒီး ပှၤသဝီဖိဒီးပှၤလၢအဂုၤအဂၤသ့ၣ်တဖၣ်န့ၣ် မ့ၢ်ထံၣ်ဝဲဒၣ်ဒီး မိၢ်မိၢ်မၤစၢၤနၤတသ့ဘၣ်. ဒီးဘၣ်သ့ၣ်သ့ၣ်အဝဲသ့ၣ်မၤအၢမၤသီနၤဒီး ဆိကမိၣ်ကမၣ်နၤသ့န့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲမုၢ်ဟါခီက့ၤဖီမၤတၢ်လၢဟံၣ်လီၢ်ခံအခါန့ၣ်, ကအိၣ်အဖိမုၣ်နီၢ်ဝါဝါန့ၣ် ဂဲၤလိာ်ကွဲဝဲဒၣ်လၢဟံၣ်မဲာ်ညါဒီး လူၤဖီၣ်ဝဲဒၣ်ကစီၤပ့ၤဖိသ့ၣ်တဖၣ်န့ၣ်လီၤနီၤ. ဒီးခီဖျိလၢအတပလီၢ်သူၣ်ပလီၢ်သးဘၣ်အဃိန့ၣ်, လၢသဝီကပၤ ဖံသးပှၢ်အိၣ်တဂၤကိးဝဲဒၣ်အမံၤလၢဖံသူမဲန့ၣ်လီၤ. ဒီးဖံသူမဲန့ၣ် ထံၣ်ဝဲဒၣ်နီၢ်ဝါဝါစံၣ်ဂဲၤလိာ်ကွဲဝဲဒၣ်လၢဟံၣ်မဲာ်ညါဒီး တဲဝဲဒၣ်လၢ ဟ့, ဖိသၣ်ပိာ်မုၣ်ဖိတဂၤအံၤဒိၣ်ဒၣ်လီၤအဲၣ်လီၤကွံတၢ်လဲၣ်, ဒီးကဲဝဲဒၣ်မတဂၤဖိလဲၣ်, အိၣ်အိၣ်ဟဲဂဲၤလိာ်ကွဲဝဲဒၣ်လၢ မုၢ်ဂၤခီက့ၤဖီဟံၣ်မဲာ်ညါသ့ဒ်လဲၣ်နီၤ. ဒီးခီဖျိလၢအဲၣ်ဒိးသ့ၣ်ညါဝဲဒၣ်အဃိန့ၣ်, အဝဲလဲၤဝဲဒၣ်လၢ မုၢ်ဂၤခီက့ၤဖီဟံၣ်န့ၣ်လီၤနီၤ. ဝံၤဘျီန့ၣ် ဖံသူမဲန့ၣ်ကိးကၠိဝဲဒၣ်မုၢ်ဂၤခီက့ၤဖီန့ၣ်လီၤ. ခီက့ၤဖီဧၢ, ခီက့ၤဖီဧၢ. ဒီးပျဲတုၤခီက့ၤဖီနၢ်ဟူဝဲဒၣ်အကလုၢ်ဒီး ဟဲထီၣ်စံၣ်ဝဲဒၣ်လၢဟံၣ်မဲာ်ညါဒီး ဖံသူမဲန့ၣ်တဲအီၤလၢ မ့ၢ်နထံၣ်ဖိသၣ်ပိာ်မုၣ်လီၤအဲၣ်လီၤကွံမုၢ်ဂၤတဂၤယဲၢ်ဧါ. ယထံၣ်ဝဲဒၣ်အဂဲၤလိာ်ကွဲဝဲဒၣ်လၢနဟံၣ်မဲာ်ညါန့ၣ်လီၤ. ဒီးတၢ်မၤတခိၣ်အံၤမ့ၢ်တဲပြဲၣ်လီၤယၤဝဲ, မ့တမ့ၢ်တခီအကဲမတဂၤလဲၣ်နီၤ. ဒီးမုၢ်ဂၤခီက့ၤဖီန့ၣ်သ့ၣ်ညါလီၤအသးလံ. တဘျီညါအံၤဒီး အကပာ်ခူသူၣ်ဝဲဒၣ်တၢ်ခူသူၣ်တဘျီညါအံၤတသ့လၢၤဘၣ်. ဒီးအဝဲကွၢ်ဒၣ်လၢတၢ်ကပၤဒီး ထံၣ်ဝဲဒၣ်လၢအဖိမုၣ်နီၢ်ဝါဝါန့ၣ် စံၣ်အိၣ်ခူသူၣ်ဝဲဒၣ်ဖဲန့ၣ်လီၤ. အဃိန့ၣ် အဝဲတဲဝဲဒၣ် ဖံသူမဲလၢ အီ, ဖံသူမဲဧၢ, ဖိသၣ်ပိာ်မုၣ်ဖိမုၢ်ဂၤတဂၤန့ၣ် ကဲဝဲဒၣ်ယဖိမုၣ်နီၢ်ဝါဝါန့ၣ်လီၤ. ဒီးပျဲတုၤဖံသူမဲန့ၣ် နၢ်ဟူဝဲဒၣ်ယဲအံၤထံဃီန့ၣ်, အကစၢ်န့ၣ်မဲာ်ကျိၣ်နါကျိၣ်ဒီးကၠီၣ်ထံအသးလၢ ဝံၤဘျီန့ၣ် စးဝဲဒၣ်မုၢ်ဂၤခီက့ၤဖီန့ၣ်လီၤ. ဒီးခီက့ၤဖီ, နတၢ်မၤတခိၣ်အံၤ ယတထံၣ်နဒၢနီတဘျီ, ဒီးနတၢ်အံၤနလဲၤဒၢထီၣ်ဒီးမတဂၤလဲၣ်. မ့တမ့ၢ်တခီဖဲအပူၤကွံာ် ယတထံၣ်နဟးထီၣ်တၢ်ချၢသၢသီလွံၢ်သီဘၣ် မ့ၢ်နဒၢဆၢကတီၢ်ဖဲန့ၣ်ဝဲ, ဒီးနလဲၤဒၢထီၣ်ဒီးမတဂၤလဲၣ်နီၤ. ခီက့ၤဖီန့ၣ် တသ့ၣ်ညါဘၣ် ကဘၣ်တဲယၤလဲၣ်အဃိန့ၣ်, တဲဝဲဒၣ် အီ မ့ၢ်မ့ၢ်, ဖဲနတထံၣ်အဘၣ် တသီခံသီန့ၣ်လီၤ, ဖဲန့ၣ်အခါယဒၢန့ၣ်လီၤ. ဖံသူမဲန့ၣ်စးကဒီး မ့ၢ်န့ၣ် နဝၤန့ၣ်ကဲမတဂၤလီၤ, ဒီးခဲကဲအိၣ်ဖဲလဲၣ်. ဒီးခီက့ၤဖီန့ၣ်တဲအီၤလၢ အီ ဖံသူမဲဧၢ, ယဝၤန့ၣ်အိၣ်ဝဲဒၣ်သဝီလၢအဂၤတဖျၢၣ်န့ၣ်လီၤ. အဝဲဟဲပာ်တၢ်အဲၣ်တီဒီးယၤဝံၤ, ပျဲတုၤယဒၢထီၣ်ဒီး တကနၣ်ဃုာ်ယၤဘၣ်အဃိန့ၣ်, ခဲခဲအံၤက့ၤဝဲဒၣ်လၢအကစၢ်သဝီလံနီၤ. ဒီးစးထီၣ်ဖဲန့ၣ်ဝံၤအလီၢ်ခံ, ခီက့ၤဖီအတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဟူထီၣ်သါလီၤဝဲဒၣ်လၢသဝီပူၤဒီတဖျၢၣ်ကျၢၤန့ၣ်လီၤနီၤ. ဒီးလၢခံတနံၤ, ပျဲတုၤပှၤသဝီဖိသ့ၣ်တဖၣ်အံၤသ့ၣ်ညါဝဲဒၣ်မုၢ်ဂၤခီက့ၤဖီအဂ့ၢ်အကျိၤထံဃီန့ၣ်, စးထီၣ်တဲအီၣ်ဝဲဒၣ်မုၢ်ဂၤခီက့ၤဖီအဂ့ၢ်အကျိၤန့ၣ်လီၤနီၤ. တနီၤနီၤတဲဝဲဒၣ်လၢ မုၢ်ဂၤခီက့ၤဖီန့ၣ် ကဘၣ်ဆါလီၤအသးဒီးလဲၤမံဃုာ်လိာ်သးဒီးပိာ်ခွါလၢအဂၤဒီး, ပျဲတုၤအဒၢထီၣ်ဒီးပိာ်ခွါလၢအဂုၤအဂၤသ့ၣ်တဖၣ်န့ၣ် တကနၣ်ဃုာ်အီၤဘၣ်န့ၣ်လီၤ. ဒီးတနီၤနီၤတဲဝဲဒၣ်လၢ ဘၣ်သ့ၣ်သ့ၣ်ခီဖျိလၢအတၢ်အိၣ်မူအဖီအယာ်အဃိန့ၣ်, ပျဲတုၤအဒၢထီၣ်ဒီး ပှၤတကနၣ်ဃုာ်အီၤဘၣ်န့ၣ်လီၤ. ဒီးတနီၤနီၤတဲဝဲဒၣ်လၢနကွၢ်စၢ်မၤထံၣ်, ပတထံၣ်လၢအဒၢနီတဘျီယဲၢ်ဘၣ်, အိၣ်အိၣ်အဖိဒီးနီတဘျဲဘၣ်, ဖးလီၤတိၢ်လီၤဆီညါတၢ်မၤတခိၣ်အံၤနီၤ. ဒီးပှၤတဲအီၤအဂ့ၢ်န့ၣ် တမ့ၢ်ထဲပှၤသူၣ်က့သးပှၢ်ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်အံၤဘၣ်နီၤ. မ့မ့ၢ်တခီ, တုၤဒၣ်လဲာ်ဖိဒံဖိသၣ်သ့ၣ်တဖၣ်န့ၣ်န့ၣ် တဲအီၣ်ဝဲဒၣ်အဂ့ၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, ဆၢကတီၢ်ဖဲနီၢ်ဝါဝါထံၣ်ဝဲဒၣ်လၢသဝီပူၤ, ဖိဒံဖိသၣ်သ့ၣ်တဖၣ်န့ၣ် ဂဲၤလိာ်ကွဲဝဲဒၣ်ပျံၤအခါန့ၣ်, အဝဲလဲၤအီၣ်ဝဲဒၣ်လၢတၢ်ကပၤဒီး လဲၤကွၢ်ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် ဂဲၤလိာ်ကွဲန့ၣ်လီၤ. ပျဲတုၤဖိဒံဖိသၣ်သ့ၣ်တဖၣ်အံၤထံၣ်ဝဲဒၣ်နီၢ်ဝါဝါဒီး တဲအီၤန့ၣ်လီၤ. တဘၣ်ဟဲကးဘိးပှၤတဂ့ၤ. ဖိၣ်ဃဲဖိဧၢ, နပၢ်တအိၣ်ဘၣ်န့ၣ်ပသ့ၣ်ညါ, ဒီးပနၢ်ဟူဝဲဒၣ်လၢနၤန့ၣ်နကဲဝဲဒၣ် တဲပြဲၣ်ဖိန့ၣ်လီၤ. နမိၢ်န့ၣ်လဲၤထံၣ်နၤလၢတဃာ်ပူၤဒီးဟဲက့ၤကွၢ်ဖိနၤန့ၣ်လီၤနီၤ. ဒီးဖဲန့ၣ် နီၢ်ဝါဝါန့ၣ်ပှံၢ်ထီၣ်တၢ်ဒီး ကွၢ်ဝဲဒၣ်ပှၤသ့ၣ်တဖၣ်အံၤလၢတၢ်သူၣ်တမုာ်သးတမုာ်ဘၣ်အပူၤန့ၣ်လီၤ. ဒီးနီၢ်ကစၢ်န့ၣ်တနၢ်ပၢၢ်စ့ၢ်ကီးဝဲဒၣ်ဘၣ် တၢ်လၢပၢ်န့ၣ်ကဲတၢ်မနုၤလဲၣ်, ဒီးကဲဝဲဒၣ်မတဂၤလဲၣ်နီၤ. ဒီးဖဲအံၤနီၢ်ဝါဝါန့ၣ် တက့ၤတဲဆၢဂ့ၤဝဲဒၣ်ဖိသၣ်သ့ၣ်တဖၣ်အံၤတၢ်နီတမံၤဘၣ်ဒီး အဝဲဃၣ်အသးဒီး က့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤနီၤ. သနာ်က့မ့မ့ၢ်လၢအမိၢ်ကီၢ်က့ၤဖီဒီး တသ့ၣ်ညါဘၣ်ကဘၣ်မၤဒ်လဲၣ်အဃိန့ၣ်, အဝဲဖီၣ်ဃုာ်တံၢ်ဝဲဒၣ်အဖိမုၣ်သးဘိတဂၤအံၤဒီးဖူလဲၤဝဲဒၣ်ခိၣ်သၣ်ဃံကယီကယီန့ၣ်လီၤနီၤ. ဒီးစးထီၣ်ဖဲတၢ်ကဲထီၣ်သးတနံၤန့ၣ်ဝံၤအလီၢ်ခံ, မုၢ်ဟါခီက့ၤဖီန့ၣ် ကမၤတၢ်တမံၤဂ့ၤတမံၤဂ့ၤ, ဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ်လီၤနီၤ. ဒီးအဝဲဆးန့ၢ်ဝဲဒၣ်အဖိမုၣ်သးဘိနီၢ်ဝါဝါအဆ့ကၤတီတီတဘ့ၣ်န့ၣ်လီၤ. ဒီးတၢ်ကကိၢ်မ့ၢ်ဂ့ၤ စူၤမ့ၢ်ဂ့ၤ တၢ်ဂိၢ်မ့ၢ်ဂ့ၤ, အဝဲမၢဝဲဒၣ်အဖိမုၣ်သးဘိတဂၤအံၤ ကးထီၣ်ဝဲဒၣ်ဆ့ကၤတဘ့ၣ်အံၤဒီး တပျဲဘီၣ်လီၤဝဲဒၣ်ဘၣ်န့ၣ်လီၤနီၤ. ဘၣ်တနံၤခီဖျိလၢတၢ်ကိၢ်ဒိၣ်မးအဃိန့ၣ်, အဖိမုၣ်နီၢ်ဝါဝါန့ၣ်တဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, တနံၤညါတၢ်ကိၢ်ဒိၣ်မး နကွၢ်စၢ်မးဒ် ယကပၢၤပျိလၢာ်လံ, မ့ၢ်ယဘီၣ်လီၤဆ့ကၤတဘ့ၣ်အံၤကန့ၢ်ယၤ. ဒီးမုၢ်ဟါခီက့ၤဖီန့ၣ်တဲဝဲဒၣ်အဖိမုၣ်နီၢ်ဝါဝါလၢ ဖိမုၣ်ဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤ နကဘၣ်သိးဝဲဒၣ်ဆ့ကၤတဘ့ၣ်အံၤန့ၣ်လီၤ. ဒီးနသ့ၣ်ညါယဲဧါ, လၢနလီၢ်ခံ နသဘျ့သ့ၣ်တဖၣ်န့ၣ်န့ၣ် တဘၣ်ပျဲထံၣ်ဝဲဒၣ်ပှၤဂုၤပှၤဂၤဒီးပှၤသဝီဖိသ့ၣ်တဖၣ်န့ၣ် လ့ၤတက့ၢ်တဂ့ၤ. အဝဲသ့ၣ်မ့ၢ်ထံၣ်ဝဲဒၣ်ဒီး ဆိကမိၣ်ကမၣ်နၤသ့ဒီးမၤအၢမၤသီနၤသ့န့ၣ်လီၤနီၤ. ဘၣ်တနံၤ ဆၢကတီၢ်ဖဲမုၢ်ဟါခီက့ၤဖီန့ၣ် ဆူၣ်ဒၣ်လၢဟံၣ်လီၢ်ခံအခါန့ၣ်, အဖိမုၣ်နီၢ်ဝါဝါန့ၣ် လဲၤဂဲၤလိာ်ကွဲဝဲဒၣ်ဒီး ဖိသၣ်ပိာ်မုၣ်ဖိဒီးဖိသၣ်ပိာ်ခွါဖိလၢတၢ်ကပၤန့ၣ်လီၤ. ဒီးဖဲန့ၣ်ဖိသၣ်ပိာ်ခွါဖိအိၣ်တဂၤ အဝဲဆဲးသးဒ်သိးကဲဝဲဒၣ်ပှၤအဂ့ၤန့ၣ်လီၤ. ဒီးတဲဝဲဒၣ်နီၢ်ဝါဝါလၢ နီၢ်ဝါဝါဧၢ, တနံၤညါအံၤ ပတတဲဆဲးအဲၣ်နၤဒီး ပတမၤဆဲးအဲၣ်နၤဘၣ်. ဟဲဟဲလၢပအိၣ်အံၤ, ဟဲဂဲၤလိာ်ကွဲဒ်သိးသိးနီၤ. ဖိသၣ်ပိာ်ခွါဖိတဂၤအံၤ အဝဲဟးဆှီၣ်အသးန့ၣ်လီၤ. သနာ်က့နီၢ်ဝါဝါန့ၣ် တသ့ၣ်ညါဝဲဒၣ်ဘၣ် ဒီးဆိကမိၣ်ဝဲဒၣ်လၢ ပှၤသ့ၣ်တဖၣ်အံၤကသူၣ်ဂ့ၤသးဝါလၢဖၢခိၣ်ဒီး ကမုာ်လိာ်သးဒီးအီၤဒီးကဂဲၤလိာ်ကွဲဒီးအီၤဒ်သိးသိးန့ၣ်လီၤနီၤ. အဃိန့ၣ်နီၢ်ဝါဝါန့ၣ်တဲဝဲဒၣ်ဖိသၣ်လၢအဂုၤအဂၤသ့ၣ်တဖၣ်န့ၣ်လၢ နသုတဲနီၢ်ကီၢ်လၢ်, မ့ၢ်န့ၣ်ဟဲဟဲ ယကလဲၤဂဲၤလိာ်ကွဲဒီးနသုဒံး. ဒီးအဝဲဝၢ်လီၤဝဲဒၣ်လၢဖိသၣ်သ့ၣ်တဖၣ်န့ၣ်အကျါန့ၣ်လီၤနီၤ. ဆၢကတီၢ်ဖဲန့ၣ်အခါ ဖိသၣ်သ့ၣ်တဖၣ်အံၤဖီၣ်တံၢ်ဃာ်ဝဲဒၣ်နီၢ်ဝါဝါမိၢ်ဝၢ်ဒီး ထုးဝဲဒၣ်ဆ့ကၤန့ၣ်လီၤနီၤ. ဒီးမ့မ့ၢ်လၢနီၢ်ဝါဝါဒီးကိးပသူထီၣ်ဝဲဒၣ်လၢအကလုၢ်ဖးဒိၣ်န့ၣ်လီၤ. တစိၢ်ဖိ ခီဖျိလၢအဆ့ကၤနုၢ်ချံသ့ၣ်တဖၣ်န့ၣ်ထီၣ်တဲာ်အဃိန့ၣ် လၢအလီၢ်ခံ ဖိသၣ်သ့ၣ်တဖၣ်အံၤထံၣ်ဝဲဒၣ်အသဘျ့လၢ်လၢ်န့ၣ်လီၤနီၤ. ပျဲတုၤဖိသၣ်သ့ၣ်တဖၣ်အံၤထံၣ်ဝဲဒၣ်ယၤန့ၣ်ဒီး တဲဝဲဒၣ်လၢနကွၢ်သးမးဒ် လၢနီၢ်ဝါဝါအလီၢ်ခံန့ၣ် အိၣ်ဝဲဒၣ်ဒီးအသဘျ့လၢ်လၢ်သ့ၣ်တဖၣ်န့ၣ် လီၤဂာ်လၢဂုၢ်သဘျ့အီၤ. နီၢ်ဝါဝါန့ၣ်ကဘၣ်ကဲဝဲဒၣ်တၢ်မုၢ်ဃၢ်အဖိန့ၣ်လီၤ. ဒီးဖဲန့ၣ်အဝဲသ့ၣ်ပျံၤတၢ်ဖုးတၢ်ဒီးတကးဘူးဝဲဒၣ်နီၢ်ဝါဝါလၢၤဘၣ်. မ့မ့ၢ်လၢနီၢ်ဝါဝါဒီး တဘျီညါအံၤအနီၢ်ကစၢ်န့ၣ် ဖီၣ်တံၢ်အဝဲဒၣ်ဆ့ကၤသ့ၣ်တဖၣ်န့ၣ်ဒီးကးဘၢတံၢ်ဝဲဒၣ်သးနၢဝၣ်န့ၣ်လီၤ. ဒီးအနီၢ်ကစၢ်န့ၣ်တူၢ်ဘၣ်တၢ်တမုာ်နီတစဲးဘၣ်အဃိန့ၣ် အဘ့ၣ်ကုသ့ၣ်တဖၣ်န့ၣ် အလွဲၢ်ဆီတလဲသးလၢအလါဒီဂၤဒီးအမဲာ်သၣ်ချံစ့ၢ်ကီး ကဲထီၣ်ဝဲဒၣ်လၢအလွဲၢ်လါန့ၣ်လီၤနီၤ. ပျဲတုၤဖိသၣ်လၢအဂုၤအဂၤသ့ၣ်တဖၣ်န့ၣ်ထံၣ်ဝဲဒၣ်ယၤန့ၣ်ဒီး ပျံၤတၢ်ဖုးတၢ်ဒီးကရီက့ၤစံၣ်ဝဲဒၣ်လၢအဝဲသ့ၣ်အဟံၣ်ဒီးက့ၤတဲပၠးဝဲဒၣ်အမိၢ်အပၢ်န့ၣ်လီၤနီၤ. ဒီးဖဲတၢ်ကဲထီၣ်သးဝံၤအလီၢ်ခံတစိၢ်ဖိ ပှၤသဝီဖိသ့ၣ်တဖၣ်န့ၣ် ဟဲဝဲဒၣ်လၢမုၢ်ဂၤကီၢ်က့ၤဖီဟံၣ်မဲာ်ညါဒီဒူၣ်ဒီထၢဒီး ဟဲစိာ်ဝဲဒၣ်ဒီး နီၣ်လဲၤဂၤဘိဂၤဘိန့ၣ်လီၤနီၤ. ဝံၤလီၤန့ၣ် အဝဲသ့ၣ်ကိးကၠိအီၤဝဲဒၣ်ကီၢ်က့ၤဖီဒီးတဲဝဲဒၣ်လၢ ကီၢ်က့ၤဖီ, ခဲခဲအံၤနအိၣ်ဖဲလဲၣ်. ဟဲဒုးနဲၣ်ပၠးဝဲနဖိမုၣ်ထံၣ်. ပဖိသ့ၣ်တဖၣ်အံၤက့ၤတဲပှၤလၢ နဖိမုၣ်န့ၣ်အိၣ်ဝဲဒၣ်ဒီးအသဘျ့လၢ်လၢ်, ဒီးအမဲာ်သၣ်ချံစ့ၢ်ကီးအလွဲၢ်လါလါတလီၤဆီဒီးဂုၢ်ဘၣ်န့ၣ်လီၤ. အဃိန့ၣ်ဟဲဒုးနဲၣ်ပၠးဝဲဒံး, ပအဲၣ်ဒိးသ့ၣ်ညါန့ၣ်လီၤ. နဖိတဂၤကဲဝဲဒၣ်တၢ်မုၢ်ဃၢ်အဖိဧါ မ့တမ့ၢ်ဂၤတခီကဲဝဲဒၣ်မတဂၤဖိလဲၣ်. မ့ၢ်ကဲဝဲဒၣ်နဖိနီၢ်ကီၢ်န့ၣ် ဟဲဒုးနဲၣ်ပၠးဝဲအမိၢ်ဝၢ်ဒီတဂၤကျၢၤအီၤ, ပအဲၣ်ဒိးထံၣ်န့ၣ်လီၤ. ခဲကဲပဖိသ့ၣ်တဖၣ်အံၤပျံၤတၢ်ဖုးတၢ်ဒီး က့ၤလၢဟံၣ်ဒီးဟီၣ်ဒီးယၢၤန့ၣ်လီၤ. ဒီးတဂၤဒီးတဂၤန့ၣ် အဝဲသ့ၣ်န့ၣ် ကိးကၠိအီၤဝဲဒၣ်မုၢ်ဂၤကီၢ်က့ၤဖီန့ၣ်လီၤနီၤ. ဒီးပျဲတုၤမုၢ်ဂၤကီၢ်က့ၤဖီနၢ်ဟူဝဲဒၣ်ပှၤသဝီဖိသ့ၣ်တဖၣ်အံၤဟဲဝဲဒၣ်လၢဟံၣ်မဲာ်ညါဒီဒူၣ်ဒီထၢဒီးကိးကၠိအီၤတထံၣ်ဃီန့ၣ် ပျံၤတၢ်ဖုးတၢ်ဒီး ကရီဟဲစံၣ်ထီၣ်ဝဲဒၣ်လၢဟံၣ်မဲာ်ညါဒီးတဲဝဲဒၣ် ပှၤသဝီဖိသ့ၣ်တဖၣ်အံၤန့ၣ်လီၤ. တမ့ၢ်ယၤန့ၣ်ဘၣ်, တမ့ၢ်ယၤန့ၣ်ဘၣ်. ယဖိမုၣ်န့ၣ် အတဘျ့တအိၣ်ဘၣ်ဒီးအမဲာ်သၣ်ချံတလါဘၣ်န့ၣ်လီၤ. နတၢ်န့ၣ်ဒုး နသုဖိသ့ၣ်တဖၣ်န့ၣ်ထံၣ်တမှံတၢ်န့ၣ်လီၤ. ယဖိမုၣ်န့ၣ်ကဲဝဲဒၣ် ပှၤဟီၣ်ခိၣ်ဖိအဖိဒီးပှၤကညီအဖိနီၢ်နီၢ်ကီၢ်ကီၢ်န့ၣ်လီၤနီၤ. ဖဲန့ၣ်မုၢ်ဂၤကီၢ်က့ၤဖီန့ၣ်တဲဝဲသ့ၣ်န့ၣ်လီၤ. ဒီးဖဲအံၤပှၤသဝီဖိအိၣ်တဂၤစံးဝဲဒၣ်န့ၣ်လီၤ. ဒီးမုၢ်ဂၤကီၢ်က့ၤဖီမ့ၢ်ယၤန့ၣ်န့ၣ် နမ့ၢ်တဲဝဲဒၣ်လၢ နဖိမုၣ်န့ၣ် ကဲဝဲဒၣ်ပှၤကညီအဖိလီၤဂာ်ဝဲဒၣ်ဒ်သိးဖိသၣ်လၢအဂုၤအဂၤန့ၣ် ဘၣ်မနုၤဃိနဘၣ်ဟ့ၣ်ကၤအီၤဆ့ကၤကိးဆၢကိးကတီၢ်ဒဲးလဲၣ်. ဒီးမုၢ်ဂၤကီၢ်က့ၤဖီန့ၣ်တဲဆၢကဒါအီၤန့ၣ်လီၤ. အိ ယဖိမုၣ်နီၢ်ဝါဝါန့ၣ်အဘ့ၣ်ဘူး, ဒီးအမ့ၢ်ဘၣ်ဝဲဒၣ်ဒီးမုၢ်တၢ်ကပီၤန့ၣ် အဘ့ၣ်ဘျိးညီအဃိန့ၣ် ယဒုးကၤအီၤဆ့ကၤကိးဆၢကိးကတီၢ်ဒဲးဒီး ယတမၢအဘီၣ်လီၤဝဲဒၣ်ဆ့ကၤဘၣ်န့ၣ်လီၤ. ဒီးမုၢ်ဂၤကီၢ်က့ၤဖီန့ၣ် ဃ့ကညးဝဲဒၣ်ပှၤသဝီဖိသ့ၣ်တဖၣ်အံၤတပှၢ်ပှၢ်ဒီးတဲဝဲဒၣ်လၢ မၤယါန့ၣ်ဘၣ်ဆိ, မၤယါန့ၣ်ဘၣ်ဆိ, ယဖိမုၣ်န့ၣ်ကဲဝဲဒၣ် ပှၤကညီဖိလီၤဂာ်ဝဲဒၣ်ဒ်သိးပှၤန့ၣ်လီၤ. ဒီးနသုတလိၣ်ဟဲမၤကီမၤခဲပှၤတဂ့ၤ. ဒီးပျဲတုၤပှၤသဝီဖိသ့ၣ်တဖၣ်အံၤ ထံၣ်ဝဲဒၣ်လၢမုၢ်ဂၤကီၢ်က့ၤဖီန့ၣ် ဃ့ကညးဝဲသ့ၣ်တပှၢ်ပှၢ်ဒီး အဖိမုၣ်နီၢ်ဝါဝါန့ၣ်အိၣ်ဝဲဒၣ်လၢဟံၣ်ပူၤဒီးတဟဲထီၣ်ဝဲဒၣ်လၢတၢ်မဲာ်ညါဘၣ်အဃိန့ၣ် အဝဲသ့ၣ်န့ၣ် ဘၣ်ကိးသူၣ်ကိးသးဒီး က့ၤဝဲဒၣ်လၢတဂၤကစၢ်ဟံၣ်ကစၢ်ဃီန့ၣ်လီၤနီၤ. သနာ်က့ဖဲအံၤဖါတံၢ်အိၣ်တဂၤ တသးမံဝဲဒၣ်နီတစဲးဘၣ်ဒီး တချုးလၢအက့ၤလၢဟံၣ်ဒံးဘၣ်အခါန့ၣ် အဝဲတဲဝဲဒၣ်မုၢ်ဟါခီက့ၤဖီန့ၣ်လီၤ. မုၢ်ဟါခီက့ၤဖီဧၢ, မုၢ်ဟါခီက့ၤဖီဧၢ, နတလိၣ်ဆဲးနသးတဂ့ၤ. မုၢ်တနံၤ တၢ်ခူသူၣ်တမံၤမံၤလၢနပာ်ခူသူၣ်န့ၣ် ကဘၣ်ဟဲဖျါထီၣ်ဒၣ်အီၤ နတိၢ်နီၣ်ဃာ်နၤဧါ. ဝံၤဘျီန့ၣ် အဝဲက့ၤဝဲဒၣ်လၢအကစၢ်ဟံၣ်စ့ၢ်ကီးန့ၣ်လီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ အဝဲသ့ၣ်ဒီဖိမိၢ်ခံဂၤအံၤအတၢ်အိၣ်မူန့ၣ် တမုာ်တခုၣ်ဒီးတလီၤဂာ်ဝဲဒၣ်ဒ်သိးလၢအပူၤကွံာ်အသိးဘၣ်နီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ကမၤတၢ်တမံၤဂ့ၤတမံၤဂ့ၤ, ကလဲၤတၢ်လီၢ်တပူၤဂ့ၤတပူၤဂ့ၤန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် ကအိၣ်ဝဲဒၣ်လၢတၢ်ကပာ်ဒီးကတဲအီၣ်အဝဲသ့ၣ်အဂ့ၢ်ဒီးကဆီကွၢ်အဝဲသ့ၣ်ကိးဆၢကိးကတီၢ်ဒဲးန့ၣ်လီၤနီၤ. ဒီးပျဲတုၤတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်ဝဲဒၣ်ဖးယံာ်ဝံၤအလီၢ်ခံ နီၢ်ဝါဝါန့ၣ် မုၣ်ကနီၤထီၣ်ဝဲဒၣ်န့ၣ်လီၤနီၤ. ဒီးတဘျီညါအံၤ အဝဲကဲဝဲဒၣ်ပိာ်မုၣ်တဂၤလၢအဒိၣ်တၢ်ဂ့ၤမးနီၤ. ဂ့ၤဧါတဂ့ၤဧါန့ၣ် တလီၤဆီဒီးအကဲဝဲဒၣ်တၢ်ဂီၤလၢပှၤစွဲဝဲဒၣ်ဘၣ်န့ၣ်လီၤနီၤ. သနာ်က့လၢတနံၤဒီးတနံၤန့ၣ် နီၢ်ဝါဝါန့ၣ် အတၢ်အိၣ်မူန့ၣ်လီၤတိၢ်လီၤဆီဂ့ၤမးနီၤ. ဘၣ်မနုၤဃိလဲၣ်န့ၣ် တနံၤဒီးတနံၤန့ၣ် အအီဝဲဒၣ်ထံအါမးန့ၣ်လီၤ. ဒီးအဝဲတဲဝဲဒၣ်အမိၢ်ကီၢ်က့ဖီလၢ မိၢ်ဧၢ, ခဲခဲအံၤယအီထံလၢာ်ဒီးလံ, ဒီးယအဲၣ်ဒိးအီဝဲဒၣ်ထံကဒီးန့ၣ်လီၤ. ဒီးမ့မ့ၢ်လၢအမိၢ်ကီၢ်က့ဖီဒုး တဲဝဲဒၣ်ဖိမုၣ်နီၤဧၢ, ဒီးနၤတဂၤအံၤနအီထံဖးအါညါ, လၢပဟံၣ်ပူၤထံသ့ၣ်တဖၣ်အံၤလၢာ်လံ. နကွၢ်စၢ်မးနီၢ်ကစၢ်ထံၣ်, အီထံဆူၣ်တၢ်, ဆူၣ်ဂၤတဆူၣ်ဂၤန့ၣ်နီၤ, ဆူၣ်ဝဲဒၣ်ဒိၣ်န့ၢ်ဒံးဖုခါဆူၣ်လၢအိၣ်လၢသဝီခံလီၤအကျီၢ်သ့ၣ်တဖၣ်န့ၣ်ဒံး. ဝံၤဘျီန့ၣ် မုၢ်ဟါခီက့ဖီန့ၣ် မၢဝဲဒၣ်အဖိမုၣ်နီၢ်ဝါဝါန့ၣ် ဟဲအီၤဝဲဒၣ်လၢအကပၤဒီး အဝဲဖိးအုတံၢ်အီၤဝဲဒၣ်အဖိမုၣ်ဒီး ဖူလဲးဝဲဒၣ်ခိၣ်သၣ်ခံကယီကယီဒီးစံးအီၤန့ၣ်လီၤ. ဖိမုၣ်နီၤဧၢ, တဘျီညါအံၤ နပဒိးပဒ့ၣ်တၢ်ဆူၣ်မး, ဒီးဘၣ်မနုၤဃိနတဲလၢနအဲၣ်ဒိးလဲၤလီၤဂဲၤလိာ်ကွဲဝဲဒၣ်လၢထံကျိပူၤလဲၣ်. ဒီးအဖိမုၣ်နီၢ်ဝါဝါန့ၣ်တဲအီၤ မိၢ်ဧၢ, တဘျီညါအံၤတၢ်မနုၤကဲထီၣ်သးဒီးယၤလဲၣ် ယတသ့ၣ်ညါဘၣ်. ဒီးလၢယသးပူၤန့ၣ် ယအဲၣ်ဒိးလဲၤဂဲၤလိာ်ကွဲဝဲဒၣ်လၢထံကျိပူၤဒီး ယအဲၣ်ဒိးလဲၤပိာ်ဝဲဒၣ်ထံဒိၣ်မးန့ၣ်လီၤ. ဒီးယအိၣ်လၢဟံၣ်ပူၤကဲအံၤ လီၤဂာ်လၢတၢ်ဘၣ်ယၤတမုာ်အါဘၣ်နီၤ. ဒီးဖဲန့ၣ်မုၢ်ဟါခီက့ၤဖီန့ၣ် ခီဖျိလၢအဝဲအဲၣ်ဘၣ်ဝဲဒၣ်အဖိမုၣ်သးဘိတဂၤအံၤအဃိန့ၣ် လၢမုၢ်နၤတၢ်ခံး အဝဲဟးခူသူၣ်ထီၣ်ဝဲဒၣ်လၢသဝီပူၤဒီး လဲၤကိးဝဲဒၣ်အဖိမုၣ်သးဘိတဂၤအံၤလၢထံကျိကပၤ ဒ်သိးကလဲၤကူစၢၤဝဲဒၣ်ထံန့ၣ်လီၤနီၤ. ဒီးဖဲအဝဲသ့ၣ်ဒီဖိမိၢ်ခံဂၤ လဲၤဝဲဒၣ်တုၤလၢထံကျိကပၤအခါန့ၣ် လီၤဂာ်ဝဲဒၣ်လၢအဖိမုၣ်နီၢ်ဝါဝါန့ၣ် သူၣ်ဖှံသးညီဂ့ၤမးနီၤ. ဝံၤဘျီန့ၣ်ကရီလဲၤလီၤဝဲဒၣ်လၢထံကျိပူၤဒီး လဲၤကူဝဲဒၣ်ထံကယီကယီန့ၣ်လီၤနီၤ. ဒီးမုၢ်ဟါခီက့ၤဖီန့ၣ် သူၣ်ကိၢ်သးဂီၤတၢ်ဒီးတဲဝဲဒၣ်အဖိမုၣ်နီၢ်ဝါဝါန့ၣ်လီၤ. ဖိမုၣ်နီၤဧၢ, လဲၤလီၤယယီၤဘၣ်ဆိနီၤ. အခဲအံၤနကူထံတသ့အါဘၣ်နသ့ၣ်ညါ, နမ့ၢ်လီၤအုးထံန့ၣ် ယလဲၤမၤစၢၤနၤတန့ၢ်ဘၣ်နီၤ. ဒီးနီၢ်ဝါဝါန့ၣ် ကွၢ်ထီၣ်ဝဲဒၣ်အမိၢ်မဲာ်ဒီးနံၤထီၣ်ဝဲဒၣ်န့ၣ်လီၤ. မိၢ်ဧၢ, တဘၣ်နီတမံၤဘၣ်, မိၢ်ဧၢ, တလိၣ်ကိၢ်န့ၢ်ယဂီၢ်တဂ့ၤ. ယအဲၣ်ဒိးသ့ၣ်ညါဝဲဒၣ်ထံကျိတဘိအံၤအဂ့ၢ်အကျိၤဖးယံာ်လံဒီး ယအဲၣ်ဒိးပိာ်ဝဲဒၣ်ထံယဲအံၤဖးယံာ်လံန့ၣ်လီၤနီၤ. ဒီးဖဲနီၢ်ဝါဝါတဲဒၣ်ဒီးအမိၢ်ဝံၤ အဝဲညိထီၣ်ဝဲဒၣ်ဖီခိၣ်ဒီးညိလီၤဝဲဒၣ်လၢထံကျါန့ၣ်လီၤနီၤ. မ့မ့ၢ်လၢအမိၢ်ဒုးဖုးဘၣ်မၤအသးန့ၣ်လီၤ. သနာ်က့အကစၢ်န့ၣ် ကၠီၣ်ထံအသးလၢ ထံၣ်ဝဲဒၣ်လၢနီၢ်ဝါဝါန့ၣ် တလီၤအုးထံဘၣ်နီၤ. မ့မ့ၢ်တခီ ကူဝဲဒၣ်ထံကွၢ်တၢ် ဒီတကးဒံးဘၣ် ယူၤလီၤဝဲဒၣ်လၢထံဖးလၢ်ဒီး လီၤမၢ်ကွံာ်ဝဲဒၣ်ဖးယံာ်ဒီး လီၤဂာ်ဝဲဒၣ်လၢနီၢ်ဝါဝါန့ၣ် ကသါဝဲဒၣ်လၢထံလာ်သ့န့ၣ်လီၤနီၤ. ဒီးဖဲန့ၣ် မုၢ်ဟါခီက့ၤဖီန့ၣ် မဲာ်ကျိၣ်နါကျိၣ်ဒီးဆိကမိၣ်ဝဲဒၣ်လၢသးပူၤ, ဒီးယဖိမုၣ်တဂၤအံၤကဲမတဂၤလဲၣ်. ဖိမုၣ်နီၤဧၢ, နီၢ်ဝါဝါဧၢ, နၤတဂၤအံၤနကဲဝဲဒၣ်မတဂၤလဲၣ်. နယူၤလီၤလၢထံဖးလၢ်ဒီးနကသါသ့န့ၣ်, ဒီးနမိၢ်နပၢ်အနီၢ်ကီၢ်န့ၣ်ကဲဝဲဒၣ်မတဂၤလဲၣ်. ဒီးအဝဲကွၢ်လီၤဝဲဒၣ်လၢထံကျါဒီးထံၣ်ဝဲဒၣ်လၢထံလာ်န့ၣ် ကပြုၢ်ကပြီၤဝဲဒၣ်ဒီး နီၢ်ဝါဝါအလိၤဒီတဂၤကျၢၤန့ၣ် အသဘျ့သ့ၣ်တဖၣ်န့ၣ်ဟဲထီၣ်ဝဲဒၣ်ဒီး အမိၢ်ပှၢ်န့ၣ်အလွဲၢ်န့ၣ်ထီၣ်လါဒီတဂၤကျၢၤန့ၣ်လီၤနီၤ. တကၠိဖိ မုၢ်ဟါခီက့ၤဖီန့ၣ် ကိးကၠိအီၤဝဲဒၣ်အဖိမုၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, နီၢ်ဝါဝါ, ဟးက့ၤထီၣ်န့ၢ်လံ, ဟးက့ၤထီၣ်န့ၢ်လံ ပှဲၤန့ၢ်ဘၣ်လံ. ကကၢပှၤသဝီဖိသ့ၣ်တဖၣ်န့ၣ် ကဟဲထံၣ်ဝဲဒီးတၢ်ကီတၢ်ခဲကဘၣ်ဝဲန့ၣ်လီၤနီၤ. သနာ်က့ဖဲအဖိမုၣ်နီၢ်ဝါဝါဟးက့ၤထီၣ်ဝဲဒၣ်လၢ တၢ်ပၢၢ်ခိၣ်အခါန့ၣ် ဖဲန့ၣ်မုၢ်ဟါခီက့ၤဖီန့ၣ် ကၠီၣ်ထံအသးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ထံၣ်ဝဲဒၣ်လၢ အဖိမုၣ်သးဘိဒီးအစုဒ့လိၤမ့ၢ်ဂ့ၤ အကိာ်ဘိလိၤမ့ၢ်ဂ့ၤ အသဘျ့သ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒီးတလီၤမၢ်ကွံာ်ဝဲဒၣ်ဘၣ်နီၤ. ဒီးဖဲန့ၣ် နီၢ်ဝါဝါန့ၣ် ကွၢ်လီၤဝဲဒၣ်အစုဒ့ဒီး အမိၢ်ပှၢ် အဟၢဖၢသ့ၣ်နၤ အသဘျ့သ့ၣ်တဖၣ်န့ၣ်ထီၣ်လီၤန့ၣ်နီၤ. အဝဲတဲဝဲဒၣ် အမိၢ်မုၢ်ဟါခီက့ၤဖီန့ၣ်လီၤ. မိၢ်မိၢ်, တၢ်မနုၤကဲထီၣ်သးဒီးယၤလဲၣ်, ဒီးဘၣ်မနုၤဃိအဘၣ်ကဲထီၣ်ကဲအံၤလဲၣ်, ဒီးခဲကဲနပျံၤယၤဧါ, ပျံၤယၤဘၣ်ဆိနီၤ, ပာ်တ့ၢ်ကွံာ်ယၤဘၣ်ဆိနီၤ. ဒီးမ့မ့ၢ်လၢအမိၢ်မုၢ်ဟါခီက့ၤဖီဒီး တပျံၤတၢ်ဖုးတၢ်ဘၣ်, လဲၤဝဲဒၣ်လၢအဖိမုၣ်အိၣ်ဒီးဖိးဟုတံၢ်အီၤန့ၣ်လီၤ. ဝံၤဘျီန့ၣ်တဲဝဲဒၣ် အဖိမုၣ်နီၢ်ဝါဝါလၢ နီၢ်ဝါဝါဧၢ, တလိၣ်သူၣ်ကိၢ်သးဂီၤတဂ့ၤ, တုၤဒၣ်လဲာ်နကကဲဝဲဒၣ်တၢ်မနုၤလဲၣ်မနုၤလဲၣ်ဂ့ၤန့ၣ်, မိၢ်မိၢ်န့ၣ်အဲၣ်နၤထီဘိန့ၣ်လီၤ. မုၢ်နံၤမုၢ်သီလၢမိၢ်မိၢ်ကပာ်တ့ၢ်နၤန့ၣ်တအိၣ်ဘၣ်, အဃိန့ၣ်တလိၣ်ပျံၤတၢ်တဂ့ၤဖိမုၣ်နီၤ. ဒီးဆၢကတီၢ်ဖဲအဝဲသ့ၣ်ဒီဖိမိၢ်ခံဂၤ ဖီၣ်ဟုလိာ်သးလၢထံကျိကပၤအခါန့ၣ်, လၢထံကျိပူၤ ပယိၤဖးဒိၣ်ခိၣ်သၣ်ခံတဘိဟဲဂီၤလိာ်သးဒီး ဆီကွၢ်အဝဲသ့ၣ်ဒီဖိမိၢ်ခံဂၤအံၤန့ၣ်လီၤနီၤ. အနီၢ်ကီၢ်န့ၣ် ပယိၤဖးဒိၣ်တဘိလၢအိၣ်လၢထံကျါလၢဆီကွၢ်အဝဲသ့ၣ်ဒီဖိမိၢ်ခံဂၤအံၤန့ၣ်, ကဲဝဲဒၣ်ပယိၤအစီၤပၤအပျဲၢ်ခိၣ်ဆၢၣ်တဂၤ လၢပယိၤအစီၤပၤန့ၣ် မၢလီၤလၢဟးလူၤဃုဝဲဒၣ်အဖိမုၣ်သးဘိန့ၣ်လီၤ. ဒီးဖဲန့ၣ် ပယိၤဖးဒိၣ်တဘိအံၤတဲဝဲဒၣ်လၢ လီၢ်ခၢဝဲနအိၣ်လၢအံၤအီၤမၢ်, ခဲခဲအံၤယထံၣ်က့ၤနၤလံ. ဒီးဖဲန့ၣ် အဝဲယူၤလီၤကဒါက့ၤဝဲဒၣ်လၢထံကျါဒီးလီၤမၢ်ကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် ပယိၤဖးဒိၣ်တဘိအံၤက့ၤဝဲဒၣ်လၢအစီၤပၤအအိၣ်ဒီး က့ၤတဲပၠးဝဲဒၣ်အစီၤပၤလၢ ခဲခဲအံၤအထံၣ်ဝဲဒၣ်အဖိမုၣ်သးဘိတဂၤလၢအလီၤမၢ်သဒၣ်ကွံာ်အဝဲသ့ၣ်န့ၣ်လီၤနီၤ. ဒီးပျဲတုၤပယိၤအစီၤပၤန့ၣ် သ့ၣ်ညါဝဲဒၣ်လၢအဖိမုၣ်သးဘိတဂၤအံၤတသံဒံးဘၣ်, ဒီးအသးသမူအိၣ်ဒံးတထံဃီန့ၣ် တဲဝဲဒၣ်န့ၣ်လီၤ. အိ ဖိမုၣ်သးဘိဧၢ, ယဆိကမိၣ်သးလၢနသံဖးယံာ်လံန့ၣ်လီၤ. လီၢ်ခၢဝဲနသးသမူအိၣ်ဒံးမၢ်. ဒီးမ့မ့ၢ်လၢပယိၤစီၤပၤအမါန့ၣ် တဲဝဲဒၣ်ပယိၤစီၤပၤန့ၣ်လီၤ. နတၢ်အံၤဒုး ပအိၣ်ယဲဒုးတပ့ၢ်လၢၤဘၣ်, ပကဘၣ်လဲၤဟံးဝဲဒၣ် ပဖိမုၣ်သးဘိန့ၣ်လီၤ. သနာ်က့ပယိၤစီၤပၤန့ၣ်တဲဝဲဒၣ်အမါသးဘိလၢ မါသးဘိဧၢ, ပမၤယဲအံၤတသ့ဘၣ်. နသ့ၣ်ညါလီၤမ့ၢ်ဧါ, ပအိၣ်ဝဲဒၣ်ဒီးတၢ်သိၣ်တၢ်သီတထံၣ်လၢ ပကဲပယိၤပအိၣ်လၢထံလာ်, ဒီးပတဘၣ်လိၣ်ဖျါသးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အမဲာ်ညါလံၤတက့ၤဘၣ်န့ၣ်လီၤ. လၢတၢ်န့ၣ်အဃိ ပကလဲၤခဲအံၤတသ့ဒံးဘၣ်. ဒီးနသ့ၣ်ညါယဲဧါ, ပဖိမုၣ်သးဘိတဂၤအံၤန့ၣ် လီၤဂာ်ဝဲဒၣ်လၢသူၣ်ကအိၣ်သးကအိၣ်ဒီးကအဲၣ်ဝဲဒၣ်ကွံဝဲဒၣ်အမိၢ်သးဘိတဂၤလၢ အလုၢ်ဒိၣ်ထီၣ်ဒိၣ်မးန့ၣ်လီၤ. ဒီးပကဘၣ်အိၣ်ခိးဝဲဒၣ် တၢ်ဆၢကတီၢ်မ့ၢ်ဘၣ်မး ပကလဲၤထီၣ်ဟံးဝဲဒၣ်ပဖိမုၣ်သးဘိတဂၤအံၤလၢပကစၢ်အကိဒဲးန့ၣ်လီၤ. အိၣ်ခိးဆိဘၣ်စၢၤနီၤ. ဒီးဖဲနီၢ်ဝါဝါဒီးအမိၢ်ဟဲက့ၤတုၤလၢဟံၣ်တထံၣ်ဃီန့ၣ်, နီၢ်ဝါဝါန့ၣ်ချ့လီၤဝဲဒၣ်အခီၣ်ဒ့လၢအမိၢ်မဲာ်ညါဒီး တဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, နကွၢ်စၢ်မးဒ်လၢယလိၤ, ယသဘျ့သ့ၣ်တဖၣ်အံၤဟဲထီၣ်ဝဲဒၣ်ဒီတဂၤကျၢၤန့ၣ်လီၤ. ဒီးတၢ်မနုၤကဲထီၣ်သးဒီးယၤလဲၣ်. ယတလီၤဂာ်ဝဲဒၣ်ဒ်သိးပှၤလၢအဂုၤအဂၤဘၣ်န့ၣ်လီၤ. မိၢ်ဧၢ, တဲပၠးယၤဒ်ယၤတဂၤယကဲမတဂၤလဲၣ်. မ့မ့ၢ်တခီယကဲဝဲဒၣ်တၢ်မုၣ်ဃၢ်ဖိအဝါ, ဒီးခဲအံၤယတူၢ်ဘၣ်ဝဲဒၣ်လၢယအဲၣ်ဒိးအီဝဲဒၣ်ထံဒိၣ်မးန့ၣ်လီၤ. ဒီးတကးဒံးဘၣ် ယအဲၣ်ဒိးလဲၤညိလီၤဝဲဒၣ်လၢထံကျိပူၤဒီး လဲၤဂဲၤလိာ်ကွဲဝဲဒၣ်ထံကိးဆၢကိးကတီၢ်ဒဲးန့ၣ်လီၤ. မိၢ်ဧၢ, မၤစၢၤယၤအံၤ, တဲယၤထံၣ်မး မ့ၢ်ယၤတဂၤယကဲဝဲဒၣ်မတဂၤလဲၣ်နီၤ. ဒီးဖဲန့ၣ် မုၢ်ဂၤခီက့ၤဖီန့ၣ် ကွၢ်လီၤဝဲဒၣ်အဖိမုၣ်သးဘိတဂၤအံၤဒီး တူၢ်ဘၣ်ဝဲဒၣ်တမုာ်နီတစဲးဘၣ်န့ၣ်လီၤနီၤ. ဝံၤဘျီန့ၣ် အဝဲဖီၣ်အုဝဲဒၣ်အဖိမုၣ်သးဘိတဂၤအံၤဒီး အနီၢ်ကစၢ်န့ၣ်မဲာ်ထံၣ်လီၤဝဲဒၣ်န့ၣ်လီၤနီၤ. ဝံၤဘျီန့ၣ်တဲပၠးဝဲဒၣ်အဖိမုၣ်သးဘိနီၢ်ဝါဝါန့ၣ်လီၤ. နီၢ်ဝါဝါဧၢ, ဘၣ်တနံၤ ဆၢကတီၢ်ဖဲမိၢ်မိၢ်လဲၤဃုအီၣ်ဒၣ်လၢထံကျိကပၤအခါန့ၣ်, ထံၣ်ဝဲဒၣ်လၢတၢ်ဒံၣ်ဖးဒိၣ်တဖျၢၣ်န့ၣ်လီၤ. တၢ်ဒံၣ်တဖျၢၣ်အံၤတမ့ၢ်ဝဲဒၣ်ထိၣ်ဒ့ၣ်ဒံၣ်ဘၣ်, တမ့ၢ်စ့ၢ်ကီးဝဲဒၣ်ထိၣ်ဒ့ၣ်ထီၣ်ကီးဒံၣ်ဘၣ်. မ့မ့ၢ်တခီကဲဝဲဒၣ်မနုၤဒံၣ်လဲၣ် မိၢ်မိၢ်စ့ၢ်ကီးတသ့ၣ်ညါဘၣ်. ဒီးမိၢ်မိၢ်န့ၣ်ဟဲက့ၤကၠီၤဝဲဒၣ်လၢဟံၣ်ပူၤဒီး ပူၤကွံာ်ဝဲဒၣ်တယံာ်ဘၣ်ဒီး တၢ်ဒံၣ်တဖျၢၣ်အံၤန့ၣ် သဲၣ်ဖးဝဲဒၣ်ဒီးလၢအကိာ်ပူၤန့ၣ် တမ့ၢ်ဝဲဒၣ်ဆၣ်ဖိကီၢ်ဖိဒီး တမ့ၢ်ဝဲဒၣ်ထိၣ်ဖိလံၣ်ဖိဘၣ်. မ့မ့ၢ်တခီကဲဝဲဒၣ်ဖိသၣ်ဟီၣ်ငဲဖိလၢအလီၤအဲၣ်လီၤကွံတဂၤန့ၣ်လီၤနီၤ. ဒီးပှၤတဂၤန့ၣ်ကဲဝဲဒၣ်မတဂၤလဲၣ်န့ၣ်နသ့ၣ်ညါ, ကဲဝဲဒၣ်နၤန့ၣ်လီၤ ဖိမုၣ်နီၤဧၢ. သနာ်က့အခဲအံၤ နမုၣ်ကနီၤထီၣ်လံ, ဒီးနလိၤသ့ၣ်တဖၣ်အံၤ အသဘျ့ဟဲထီၣ်ဝဲဒၣ်ဒီဒူၣ်ဒီထၢဒီး နကကဲဝဲဒၣ်တၢ်မနုၤလဲၣ်ဂ့ၤမနုၤလဲၣ်ဂ့ၤ, တလိၣ်သူၣ်ကိၢ်သးဂီၤတၢ်ဒီးပျံၤတၢ်ဖုးတၢ်တဂ့ၤ. ထီဘိန့ၣ်သ့ၣ်ညါန့ၢ်ဒၣ်လၢ မိၢ်န့ၣ်အဲၣ်နၤကွံနၤဒ်ဖိနီၢ်ကီၢ်တဂၤအသိးန့ၣ်လီၤ. လၢမိၢ်အဂီၢ်န့ၣ် နၤန့ၣ်နကဲဝဲဒၣ် တၢ်ဟ့ၣ်သါဟဲခီဖျိသးလၢထံကျိတဘိလၢမိၢ်မိၢ်လဲၤထံၣ်နၤတတၢတနံၤန့ၣ်လီၤနီၤ. ဒီးဖဲန့ၣ်နီၢ်ဝါဝါန့ၣ် အဝဲမံနီၤဝဲဒၣ်လၢအမိၢ်အလိၤဒီး မံမးအသးန့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, တုၤဒၣ်လဲာ်နီၢ်ဝါဝါအမိၢ်ပှၢ်န့ၣ် ကပှဲၤဝဲဒၣ်ဒီးတၢ်အသဘျ့သ့ၣ်တဖၣ်အံၤသနာ်က့ ဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲတသံကွၢ်ဝဲဒၣ်အမိၢ်သးဘိတဂၤအံၤနီတဘျီလၢၤဘၣ်န့ၣ်လီၤ. ဒီးမ့မ့ၢ်လၢမုၢ်ဂၤခီက့ၤဖီဒီး ဂုာ်ကျဲးစၢးကွၢ်ထွဲဝဲဒၣ်အဖိမုၣ်သးဘိတဂၤအံၤဒီး ပှၤသဝီဖိသ့ၣ်တဖၣ်န့ၣ် ကတဲအီၤဒ်လဲၣ်ဂ့ၤဒ်လဲၣ်ဂ့ၤ, အဝဲတတဲဆၢဝဲဒၣ်တၢ်နီတမံၤဘၣ်. မ့မ့ၢ်တခီ တူၢ်ဝဲဒၣ်ကိးဝဲဒၣ်ဒီးစိလီၤခိၣ်ဒီးအိၣ်ဝဲဒၣ်ကစုဒုန့ၣ်လီၤနီၤ. ဒီးခီဖျိလၢတၢ်ဆၢကတီၢ်သ့ၣ်တဖၣ်န့ၣ် လဲၤပူၤကွံာ်တၢ်ဖးယံာ်လံအဃိန့ၣ်, နီၢ်ဝါဝါန့ၣ်မုၣ်ကနီၤထီၣ်ဝဲဒၣ်လၢလၢပှဲၤပှဲၤဒီး ဒိၣ်တၢ်ဂ့ၤဂ့ၤမးနီၤ. ဒီးလၢသဝီအပူၤ ပိာ်ခွါအိၣ်တဂၤပကိးဝဲဒၣ်မံၤလၢစီၤကျၢၤန့ၣ်လီၤ. စီၤကျၢၤန့ၣ်ကဲဝဲဒၣ်ပှၤတဂၤလၢအတီအလိၤန့ၣ်လီၤ. ဒီးခီဖျိလၢအဝဲအဲၣ်ဘၣ်ဝဲဒၣ်နီၢ်ဝါဝါအဃိန့ၣ်, အဝဲကဟးအိၣ်သကိးဝဲဒၣ်နီၢ်ဝါဝါဒီး ဟဲတဲအိၣ်သကိးတၢ်ဒီးကိးနံၤဒဲးန့ၣ်လီၤနီၤ. ဒီးတကးဒံးဘၣ် တခီတဘျီ ကဟဲမၤစၢၤဝဲဒၣ် မုၢ်ဂၤကီၢ်က့ဖီအတၢ်ဖံးတၢ်မၤလၢဟံၣ်ပူၤသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဘၣ်တနံၤ ဆၢကတီၢ်ဖဲစီၤကျၢၤ လဲၤဖီၣ်စၢၤဝဲဒၣ်မုၢ်ဂၤကီၢ်က့ဖီညၣ်အခါန့ၣ် အဝဲဟးက့ၤဝဲဒၣ်လၢကျဲဒီး တိလိာ်သးဒီးပိာ်ခွါသ့ၣ်တဖၣ်လၢညါခါ တဲဆဲးဒီးမၤဆဲးဝဲဒၣ်နီၢ်ဝါဝါန့ၣ်လီၤနီၤ. ပှၤသ့ၣ်တဖၣ်အံၤတဲဝဲဒၣ်စီၤကျၢၤန့ၣ်လီၤ. စီၤကျၢၤဧၢ, နၤဒီးအံၤနတသ့ၣ်ညါလိာ်သးဒံးဧါ. နီၢ်ဝါဝါန့ၣ်တမ့ၢ်ဝဲဒၣ်ပှၤဟီၣ်ခိၣ်ဖိဘၣ်. မ့မ့ၢ်တခီကဲဝဲဒၣ်ဂုၢ်မုၢ်န့ၣ်လီၤ. ဘၣ်သ့ၣ်သ့ၣ် အဝဲမ့ၢ်လိၣ်လိာ်သးလၢဂုၢ်ဒီး ဖီၣ်ကဲနကိးလၢမုၢ်နၤခီဒီး အီၣ်ကွံာ်နၤသ့န့ၣ်လီၤ. ဒီးမ့မ့ၢ်လၢဝဲတဂၤဒီးတဲဝဲဒၣ်လၢ နတသ့ၣ်ညါဒံးဧါ. နီၢ်ဝါဝါန့ၣ်ကဲဝဲဒၣ်ဖိၣ်ဃဲမုၣ်တဂၤလၢအပၢ်တအိၣ်ဘၣ်န့ၣ်လီၤ. နတၢ်အံၤဒုး နကျဲကမၣ်လံဧါသၢ, တလိၣ်အဲၣ်လၢၤဘၣ်န့ၣ်ဝံၤလီၤ. သနာ်က့စီၤကျၢၤန့ၣ်ကွၢ်ထီၣ်ဝဲဒၣ်ပှၤသ့ၣ်တဖၣ်အံၤမဲာ်ဒီးတဲဝဲဒၣ်လၢ ဝဲ, နသုတဲယဲအံၤဘၣ်ဝဲလဲၣ်. နီၢ်ဝါဝါန့ၣ်ကကဲဝဲဒၣ်မနုၤလဲၣ်ဂ့ၤမနုၤလဲၣ်ဂ့ၤန့ၣ် ယအဲၣ်အီၤန့ၣ်လီၤ. နသုတသ့ၣ်ညါဘၣ်ဧါ. နီၢ်ဝါဝါန့ၣ်ကဲဝဲဒၣ်ပိာ်မုၣ်တဂၤလၢသူၣ်ဂ့ၤသးဂ့ၤမး, လၢနသုသ့ၣ်တဖၣ်အံၤဧါ, ကွၢ်ဝဲသ့ၣ်တမုာ်ဘၣ်ဒီးတဲဆါဝဲသ့ၣ်န့ၣ်လီၤ. အဃိန့ၣ် အဝဲဟးက့ၤလၢဟံၣ်န့ၣ်လီၤနီၤ. သနာ်က့ဖဲအဝဲဟးက့ၤတုၤလၢဟံၣ်အခါန့ၣ် စီၤကျၢၤအမိၢ်န့ၣ် သူၣ်တမုာ်သးတမုာ်ဘၣ်နၤ, ဒီးအ့န့ၢ်အ့ၣ်စိာ်ဝဲဒၣ်စီၤကျၢၤန့ၣ်လီၤ. တဲဝဲဒၣ်စီၤကျၢၤ, ဒီးပိာ်မုၣ်လၢသဝီပူၤဒီးအိၣ်ဒီဒူၣ်ဒီထၢ, ဘၣ်မနုၤဃိနဘၣ်လဲၤကွၢ်က့ၤဝဲဒၣ်နီၢ်ဝါဝါလဲၣ်. နသ့ၣ်ညါလီၤမ့ၢ်ဧါ နီၢ်ဝါဝါန့ၣ်ကဲဝဲဒၣ်ပိာ်မုၣ်ဒ်လဲၣ်. နကွၢ်စၢ်မးဒံး, လၢမိၢ်အဂီၢ်ဒီး မိၢ်ဆိကမိၣ်လၢဝဲန့ၣ်ကဘၣ်ကဲဝဲဒၣ်တၢ်မုၢ်ဃာ်ဖိမုၣ်န့ၣ်လီၤ. မ့တမ့ၢ်ဘၣ်တခီဂုၢ်မုၢ်န့ၣ်လီၤ. အဃိန့ၣ်နမ့ၢ်တအဲၣ်ဘၣ်ဒီးကဂ့ၤကတၢၢ်န့ၣ်လီၤနီၤ. အဝဲတဲဝဲဒၣ်စီၤကျၢၤန့ၣ်လီၤ. သနာ်က့စီၤကျၢၤန့ၣ်တကနၣ်ဃုာ်ဝဲဒၣ်အမိၢ်ကလုၢ်ဘၣ်. မ့မ့ၢ်တခီ အဝဲဃၣ်ဒူချၢသးဒီးက့ၤဝဲနုာ်လီၤဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးတုၤဒၣ်လဲာ်အမိၢ်န့ၣ် ကတူၢ်ဘၣ်ဝဲဒၣ်လီၤမဲာ်ဆှးဒိၣ်မးလၢ စီၤကျၢၤန့ၣ်လဲၤကွၢ်ဂ့ၤဝဲဒၣ်နီၢ်ဝါဝါသနာ်က့ စီၤကျၢၤန့ၣ်နီၤ အဝဲစဲးအဲၣ်ဝဲဒၣ်နီၢ်ဝါဝါန့ၣ်လီၤ. ဒီးမ့မ့ၢ်လၢနီၢ်ဝါဝါဒီး အဝဲသ့ၣ်ညါလီၤအသးန့ၣ်လီၤ. လၢမုၢ်ဆါခါန့ၣ် အဝဲတဟးထီၣ်ဝဲဒၣ်တၢ်ချၢဘၣ်နီၤ. ဘၣ်ဆၣ်ဒီးမ့မ့ၢ်လၢမုၢ်နၤခီန့ၣ် အဝဲကဟးထီၣ်ဝဲဒၣ်တၢ်ချၢဒီး လဲၤဃုစၢၤအီၣ်ဝဲဒၣ်အမိၢ်ညၣ်လၢထံကျိပူၤန့ၣ်လီၤ. ဘၣ်မနုၤဃိလဲၣ်န့ၣ် မုၢ်ဆါခါအဝဲမ့ၢ်ဟးထီၣ်ဒီး ပှၤဂုၤပှၤဂၤသ့ၣ်တဖၣ်န့ၣ်မ့ၢ်ထံၣ်အီၤဒီး သးအုးဝဲဒၣ်လၢ ပှၤကဟဲတဲဆါဝဲဒၣ်အမိၢ်သးဘိန့ၣ်လီၤနီၤ. ဘၣ်တနၤ ဖဲလါပှဲၤဒီးလါဖိကပီၤလီၤဝဲဒၣ်အခါန့ၣ် နီၢ်ဝါဝါန့ၣ် ဟံးထီၣ်ဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် ဒ်သိးကလဲၤလီၤဝဲဒၣ်လၢထံကျိပူၤဒီး လဲၤဃုအီၣ်ဝဲဒၣ်ညၣ်န့ၣ်လီၤနီၤ. ဘၣ်ဆၣ်ဒီးဖဲအဝဲလဲၤဝဲဒၣ်လၢကျဲအခါန့ၣ် အဝဲတိၢ်ဝဲဒၣ်ဒီးပိာ်ခွါတဖှဲးဆ့ၣ်နီၤအီၣ်ဝဲဒၣ်သ့းလၢကျဲကပၤန့ၣ်လီၤ. ဒီးဖဲန့ၣ် အဝဲသ့ၣ်ညါဝဲဒၣ်န့ၣ်လီၤ. မ့ၢ်စဲးလဲၤဒုတဂ့ၤဘၣ်. ဒီးဖဲအဝဲဃၣ်အီၤသးအခါန့ၣ် ပှၤအီသံးဖိသ့ၣ်တဖၣ်အံၤထံၣ်အီၤဒီးတဲဝဲဒၣ်ဝဲ, နကွၢ်စၢ်မးလၢန့ၣ်ထံၣ်, မုၣ်ကနီၤဟဲတဂၤနၤ. အဃိန့ၣ် အဝဲသ့ၣ်လဲၤဝဲတံၢ်ဃာ်ဝဲဒၣ် နီၢ်ဝါဝါဒီး စံးဝဲဒၣ်န့ၣ်လီၤ. ဒ့မုၣ်နီၤ, နတၢ်အံၤမုၢ်နၤတၢ်ခံးနကလဲၤဖဲလဲၣ်နၤ. ဒီးဖဲန့ၣ်နီၢ်ဝါဝါန့ၣ်တကနၣ်ဃုာ်အဝဲသ့ၣ်ဘၣ်, မ့မ့ၢ်တခီကဟးက့ၤလၢဟံၣ်န့ၣ်လီၤ. ဘၣ်ဆၣ်ဒီးပှၤသ့ၣ်တဖၣ်အံၤတပျဲဟးက့ၤအီၤဘၣ်နီၤ. မ့မ့ၢ်တခီတဂၤဒီးတဂၤန့ၣ် အဝဲသ့ၣ်ဖီၣ်တံၢ်ဃာ်ဝဲဒၣ်နီၢ်ဝါဝါဒီးတဲဝဲဒၣ်အ့ဟ့, နၤတဂၤအံၤနဒိၣ်ပိာ်မုၣ်လီၤအဲၣ်ရၣ်ဒီး နဟးလၢမုၢ်နၤတၢ်ခံးတဂၤလၢ်. ဒီးလၢဝဲတဂၤတဲဝဲဒၣ်လၢ ဝဲသကိး, ယနၢ်ဟူလၢပိာ်မုၣ်တဂၤအံၤ ပှၤတဲဝဲဒၣ်လၢ အလီၢ်ခံန့ၣ်အိၣ်ဒီးသဘျ့နၤ. ဒီးမ့မ့ၢ်လၢအသီတဂၤဒီးတဲဝဲဒၣ်, မ့ၢ်ယၤစ့ၢ်ကီးယနၢ်ဟူန့ၣ်လီၤ. ပှၤတဲဝဲဒၣ်အသဘျ့တခါအံၤ အလၢ်လၢ်လီၤဂာ်ဝဲဒၣ်ဒ်သိးအဂုၢ်အသိးန့ၣ်လီၤနီၤ. ဒီးဖဲန့ၣ်အဝဲသ့ၣ်တဲဝဲဒၣ်မ့ၢ်ယဲန့ၣ်န့ၣ် ပအိးထီၣ်ကွၢ်စၢ်မးဒ်နီၤ. အဝဲသ့ၣ်န့ၣ်ဖီၣ်တံၢ်ဃာ်ဝဲဒၣ် နီၢ်ဝါဝါဒီး ဆိကမိၣ်ဝဲဒၣ်လၢကဘီၣ်လီၤဝဲဒၣ်ဆ့ကူဆ့ကၤဝံၤ ကပဒ့စ့ၢ်အီၤန့ၣ်လီၤနီၤ. မ့မ့ၢ်လၢနီၢ်ဝါဝါဒီး ကြီပဒီလီၤကစၢ်သးဒီး ဂဲၤပြုၢ်န့ၣ်လီၤ. ဒီးတဲဝဲဒၣ်ပှၤသ့ၣ်တဖၣ်အံၤ, မၤယဲအံၤဘၣ်ဆိ, မၤယဲအံၤဘၣ်ဆိ, ယဃ့ဝံသးစူၤနၤန့ၣ်လီၤ. မၤယဲအံၤဘၣ်ဆိ. ဘၣ်ဆၣ်ဒီးပှၤသ့ၣ်တဖၣ်အံၤတကနၣ်အကလုၢ်ဘၣ်. မ့မ့ၢ်တခီ စဲးဘီၣ်လီၤဝဲဒၣ်ဆ့ကၤကွ့ၢ်ကွ့ၢ်န့ၣ်လီၤနီၤ. တနီၤနီၤတဲဝဲဒၣ်လၢ တနၤညါအံၤဒီးဘၣ်ပိာ်လဲၣ်, ကအီၣ်ဘၣ်ဝဲဒၣ်ကသူလၢဝံၣ်ဝံၣ်န့ၣ်လီၤနီၤ. ဆိကမိၣ်ဝဲဒၣ်လၢကဖီၣ်န့ၢ်ဆူၣ်ဝဲဒၣ်နီၢ်ဝါဝါန့ၣ်လီၤ. ဒီးနီၢ်ဝါဝါန့ၣ်ဃ့ကညးဝဲသ့ၣ်ဒီး ဂဲၤပြုၢ်ဒီး ကြီပဒီလီၤအနီၢ်ကစၢ်သးသနာ်က့ ပှၤသ့ၣ်တဖၣ်အံၤတကနၣ်ဃုာ်ဘၣ်နီၤ. တစိၢ်ဖိအဝဲဆဲးဒူထီၣ်ဝဲဒၣ်အကလုၢ်ဒီးတဲဝဲဒၣ်ပှၤသ့ၣ်တဖၣ်အံၤ, ယတဲနသုလံ, ပျၢ်ကွံာ်ယၤ, တလိၣ်ဖီၣ်တံၢ်ယၤဒီးတလိၣ်ဘီၣ်လီၤယဆ့ကၤတဂ့ၤ. နသုတကနၣ်ယကလုၢ်ယၤ. သနာ်က့ပှၤအီသံးဖိသ့ၣ်တဖၣ်အံၤတကနၣ်ဃုာ်ဘၣ်. မ့မ့ၢ်တခီ ဖီၣ်တံၢ်ဃာ်ဝဲဒၣ်နီၢ်ဝါဝါအစုဒ့ခီၣ်ဒ့ဒီး ကဘီၣ်လီၤဝဲဒၣ်ဆ့ကၤန့ၣ်လီၤ. ဆၢကတီၢ်ဖဲန့ၣ်အခါမၤသးယါလီၤ. နီၢ်ဝါဝါန့ၣ်ပှံၢ်ထီၣ်ဒီးကိးပသူထီၣ်ဝဲဒၣ်လၢကလုၢ်ဖးဒိၣ်ဒီး အမိၢ်ဝါန့ၣ် လိၣ်ထီၣ်သးဒီးကဲထီၣ်ဝဲဒၣ်လၢပယိၤဖးဒိၣ်တဘိန့ၣ်လီၤနီၤ. ဒီးပျဲတုၤပှၤအီသံးဖိသ့ၣ်တဖၣ်အံၤ ထံၣ်ဝဲဒၣ်လၢနီၢ်ဝါဝါအမိၢ်ဝါန့ၣ်ကဲထီၣ်ဝဲဒၣ်လၢပယိၤဖးဒိၣ်တထံဃီန့ၣ် မဲာ်ကျိၣ်နၢ်ကျိၣ်နီၤ, ဒီးတသ့ၣ်ညါဘၣ်ကဘၣ်မၤဒ်လဲၣ်. ဒီးခီဖျိလၢ နီၢ်ဝါဝါန့ၣ်ကဲဝဲဒၣ်ပိာ်မုၣ်တဂၤလၢအသူၣ်ဂ့ၤသးဝါအဃိန့ၣ်, တဆိကမိၣ်ဝဲဒၣ်လၢကမၤသံဝဲဒၣ်ပှၤသ့ၣ်တဖၣ်အံၤဘၣ်. မ့မ့ၢ်တခီ, မၤပျံၤမၤဖုးဝဲဒၣ်ပှၤသ့ၣ်တဖၣ်အံၤန့ၣ်လီၤနီၤ. ပျဲတုၤပှၤအီသံးဖိသ့ၣ်တဖၣ်အံၤ ထံၣ်ဝဲဒၣ်လၢနီၢ်ဝါဝါအမိၢ်ပှၢ်န့ၣ်လိၣ်အသးလၢပယိၤဒီးလီၤပျံၤလီၤဖုးအဃိန့ၣ်, အဝဲသ့ၣ်တဂၤဒီးတဂၤန့ၣ် တကနၣ်ဃုာ်လိာ်သးလၢၤဘၣ်နီၤ. စံၣ်ကွံာ်ဝဲဒၣ်ဒီးက့ၤစံၣ်ဝဲဒၣ်လၢတဂၤလၢဟံၣ်တဂၤလၢဃီန့ၣ်လီၤနီၤ. ဒီးလၢခံတဝီၤ, ခီဖျိလၢတၢ်ဂ့ၢ်တၢ်ကျိၤတခါအံၤ ဟူထီၣ်သါလီၤဝဲဒၣ်လၢသဝီပူၤအဃိန့ၣ်, ပှၤသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဒီး ပာ်ဖှိၣ်ထီၣ်ဝဲဒၣ်အဝဲသ့ၣ်အသးဒီး ဟဲကၠီၤဝဲဒၣ်ဒီးနီၣ်က့နီၣ်တီၢ်ဒီဒူၣ်ဒီထၢဒီးဟဲဝဲဒၣ်လၢ မုၢ်ဟါခီက့ၤဖီဟံၣ်မဲာ်ညါန့ၣ်လီၤနီၤ. ဒီးဖဲန့ၣ်ဖါတံၢ်အိၣ်တဂၤ ကိးပသူထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤ. ခီက့ၤဖီဧၢ, ဟဲဒီးလၢဟံၣ်မဲာ်ညါ, ဟဲဟ့ၣ်လီၤပှၤနဖိမုၣ်ဒံး, နသ့ၣ်ညါ, နဖိမုၣ်နီၢ်ဝါဝါန့ၣ် တမ့ၢ်ဝဲဒၣ်ပှၤကညီပှၤဟီၣ်ခိၣ်ဖိဘၣ်. မ့မ့ၢ်တခီ, ကဲဝဲဒၣ်ဂုၢ်မုၢ်န့ၣ်လီၤ. ပမ့ၢ်ပာ်လၢပသဝီပူၤဒီး ကဲဝဲဒၣ်တၢ်လီၤပျံၤလီၤဖုးလၢပသဝီဖိသ့ၣ်တဖၣ်န့ၣ်အဂီၢ်န့ၣ်လီၤ. အဃိန့ၣ်ဟဲဟ့ၣ်လီၤပှၤခဲအံၤ, ပကဘၣ်မၤသံဒီးလဲၤဒွဲၣ်အူအီၣ်အီၤန့ၣ်လီၤနီၤ. ဒီးမ့မ့ၢ်ပှၤလၢအဂုၤအဂၤသ့ၣ်တဖၣ်န့ၣ်ဒုး တဲဝဲဒၣ်မ့ၢ်မ့ၢ် ပကဘၣ်မၤသံဝဲဒၣ်နီၢ်ဝါဝါဒီးလဲၤဒွဲၣ်အူအီၣ်အီၤန့ၣ်လီၤ. ဒီးမ့မ့ၢ်လၢနီၢ်ဝါဝါဒီး အဝဲလိၣ်ထီၣ်ကဒါအံၤသးလၢပှၤကညီဒီး စံၣ်အိၣ်ကသူၣ်ဝဲဒၣ်လၢဟံၣ်ပူၤန့ၣ်လီၤနီၤ. ပျဲတုၤမုၢ်ဟါခီက့ၤဖီ နၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်အံၤ ကိးပသူကိးပတီၤသီၣ်ယဲတထံဃီန့ၣ်, ကရီဟဲစံၣ်ထီၣ်ဝဲဒၣ်လၢ ဟံၣ်မဲာ်ညါဒီးဃ့ကညးဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤ. ဒီးတဲဝဲဒၣ်လၢ ယဃ့ဝံသးစူၤနသုကိးဂၤန့ၣ်န့ၣ်လီၤ. မၤအၢမၤသီဝဲကဲဘၣ်ဆိ, နီၢ်ဝါဝါန့ၣ်ကဲဝဲဒၣ်ပိာ်မုၣ်တဂၤလၢအဂ့ၤန့ၣ်လီၤ. ဝံသးစူၤ, မၤအၢမၤသီဝဲဘၣ်ဆိနီၤ, ယဃ့ဝံသးစူၤနသုကိးဂၤဒဲးန့ၣ်လီၤ. ဘၣ်ဆၣ်ဒီးဖဲအံၤပှၤသဝီဖိသ့ၣ်တဖၣ်န့ၣ်န့ၣ် တကနၣ်ဝဲဒၣ်အကလုၢ်ဘၣ်နီၤ. မ့မ့ၢ်တခီ, တဂၤဒီးတဂၤန့ၣ် အဝဲသ့ၣ်သူဝဲဒၣ်နီၣ်လဲၢ်သ့ၣ်တဖၣ်န့ၣ်ဒီး ကွံာ်ကၠိအီၤဝဲဒၣ်မုၢ်ဟါခီက့ၤဖီန့ၣ်လီၤ. ဒီးဖဲန့ၣ်နီၣ်လဲၢ်အိၣ်ဝဲဒၣ်တဘိ, ဟဲဘၣ်ဝဲဒၣ်မုၢ်ဟါခီက့ၤဖီအခိၣ်သၣ်ဃံဒီး သွံၣ်လီၤဝဲဒၣ်ဒီးမုၢ်ဟါခီက့ၤဖီန့ၣ် လီၤဃံၤဝဲဒၣ်ဖဲန့ၣ်ဒီးသးပ့ၤနီၣ်အသးန့ၣ်လီၤနီၤ. ဒီးမ့မ့ၢ်လၢအဖိမုၣ်နီၢ်ဝါဝါန့ၣ် ပျဲတုၤထံၣ်ဝဲဒၣ်လၢပှၤသ့ၣ်တဖၣ်အံၤမၤဒၢၣ်ဝဲဒၣ်အမိၢ်တထံဃီန့ၣ်, ကရီဟဲစံၣ်ထီၣ်ဝဲဒၣ်လၢတၢ်မဲာ်ညါဒီး ဖိးဃုတံၢ်ဃာ်ဝဲဒၣ်အမိၢ်ဒီး တဲဝဲဒၣ်န့ၣ်လီၤ, မိၢ်မိၢ်, ဂဲၤဆၢထၢၣ်, မိၢ်မိၢ်ဧၢ, ဂဲၤဆၢထၢၣ်. သနာ်က့အမိၢ်န့ၣ်တနီၣ်သးဘၣ်နီၤ. မ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ဆိကမိၣ်ဝဲဒၣ်လၢ ကဟဲဖီၣ်တံၢ်ဃာ်ဝဲဒၣ်နီၢ်ဝါဝါဒီး ကလဲၤဒွဲၣ်အူအီၣ်န့ၣ်လီၤနီၤ. ဒီးဖဲန့ၣ်နီၢ်ဝါဝါန့ၣ် ဂဲၤဆၢထၢၣ်ဝဲဒၣ်ဒီး ဆဲးဒူထီၣ်ဝဲဒၣ်အသးဒီးလိၣ်ထီၣ်သးလၢပယိၤဖးဒိၣ်န့ၣ်လီၤနီၤ. ဒီးဖဲအံၤအမဲာ်သၣ်ချံဒုးလီၤပျံၤလီၤဖုး, ပျဲတုၤပှၤသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်လၢနီၢ်ဝါဝါလိၣ်ထီၣ်သးလၢပယိၤဖးဒိၣ်တထံဃီန့ၣ် ပျံၤတၢ်ဖုးတၢ်ဒီးလဲၤကးဘူးဝဲဒၣ်တဘူၣ်ဘၣ်န့ၣ်လီၤနီၤ. သနာ်က့နီၢ်ဝါဝါန့ၣ် တမၤအၢမၤသီဝဲဒၣ်ပှၤသဝီဖိသ့ၣ်တဖၣ်အံၤဘၣ်. မ့မ့ၢ်တခီ, သူဝဲဒၣ်အထးယထံသ့ၣ်တဖၣ်န့ၣ်ဒီး ပြိဝဲဒၣ်ပှၤသဝီဖိသ့ၣ်တဖၣ်အံၤဒီး နီၢ်စံၣ်ကွံာ်ဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤနီၤ. ဒီးဖဲအံၤပှၤသဝီဖိသ့ၣ်တဖၣ်အံၤ တဲဝဲဒၣ်လၢနီၢ်ဝါဝါလိၣ်ထီၣ်သးလၢပယိၤမုၢ်လံ, အဃိန့ၣ်စံၣ်စံၣ်စံၣ်ကွံာ်အီၤ, ဒီးပှၤစံၣ်ဝဲဒၣ်ကိးဂၤဒဲးန့ၣ်လီၤနီၤ. တကၠိၢ်ဖိ, နီၢ်ဝါဝါန့ၣ်က့ၤလိၣ်ထီၣ်ကဒါအံၤသးလၢပှၤကညီဒီး အဝဲဖီၣ်ထီၣ်ဝဲဒၣ်အမိၢ်ဒီး တဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, နနီၣ်အသးလံဧါ. ယဃ့ဝံသးစူၤနၤန့ၣ်လီၤ. ပျၢ်ဘၣ်န့ၢ်ယတၢ်ကမၣ်နီၤ. ခီဖျိလၢယကဲဝဲဒၣ်ယဲယဲအံၤအဃိန့ၣ် နဘၣ်တၢ်ကီတၢ်ခဲန့ၣ်လီၤ. ဝံသးစူၤပျၢ်န့ၢ်ယတၢ်ကမၣ်နီၤမိၢ်ဧၢ. ဒီးမ့မ့ၢ်လၢအမိၢ်န့ၣ် ပျဲတုၤအနီၢ်အသးဒီး ကွၢ်ထီၣ်ဝဲဒၣ်အဖိမုၣ်မဲာ်ဒီးတဲဝဲဒၣ်လၢ ဖိမုၣ်နီၢ်ဧၢ, မိၢ်တဘၣ်နီတမံၤဘၣ်. တလိၣ်ကိၢ်တၢ်လၢမိၢ်အဂီၢ်တဂ့ၤနီၤ. ဒီးဖဲန့ၣ်အဝဲဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤ. သနာ်က့လၢအသူၣ်ကံၢ်ပူၤသးကံၢ်ပူၤန့ၣ် အဝဲဘၣ်ယိၣ်ဒၣ်လၢ အဖိမုၣ်သးဘိတဂၤအံၤအဂီၢ်ဒိၣ်မးန့ၣ်လီၤနီၤ. ဒီးဖဲတၢ်တနၤန့ၣ် နီၢ်ဝါဝါန့ၣ်ကွၢ်လီၤဝဲဒၣ်အမိၢ်ခိၣ်သၣ်ဃံလၢ ပှၤကွံာ်ဝဲဒၣ်ဒီးနီၣ်လဲၢ်ဒီးထီၣ်တဲာ်တခါန့ၣ်ဒီးတဲဝဲဒၣ်အမိၢ်န့ၣ်လီၤ. မိၢ်ဧၢ, ယဆိကမိၣ်ဒီး ယအိၣ်ဒီးနၤဖဲအံၤတသ့လၢၤဘၣ်. အဝဲသ့ၣ်သ့ၣ်ညါဝဲဒၣ်လံလၢယၤန့ၣ် ယတကဲဝဲဒၣ်ပှၤဟီၣ်ခိၣ်ဖိဘၣ်. ယမ့ၢ်စဲးအိၣ်ဒီးနၤဖဲအံၤဒုး အဝဲသ့ၣ်ကဟဲမၤအၢမၤသီနၤဒီး ကဟဲမၤနးမၤဖှီၣ်နၤန့ၣ်လီၤနီၤ. အဃိန့ၣ် ယကဘၣ်လဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤန့ၣ်လီၤ. ဒီးမ့မ့ၢ်လၢအမိၢ်ဒုးတဲအီၤ, ဖိမုၣ်နီၢ်ဧၢ, လဲၤဘၣ်ဆိ, နတလိၣ်လဲၤနီတကၠိၢ်တဂ့ၤ. အိၣ်ဒီးမိၢ်ဖဲအံၤကဲလံ. ပှၤသ့ၣ်တဖၣ်အံၤမ့ၢ်ဟဲမၤအၢမၤသီနၤသနာ်က့, မိၢ်မိၢ်န့ၣ်ကကြီပဒီနၤဒီး ကကြီဆၢနၤန့ၣ်လီၤ. တလိၣ်ကိၢ်တဂ့ၤ. ဒီးနတလိၣ်လဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤဘၣ်. အိၣ်ဒီးမိၢ်ဖဲအံၤကဲလံနၢ်ဟူဧါ. ဒီးမိၢ်န့ၣ်တပျဲဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ် ဟဲမၤကီမၤခဲနၤဘၣ်. ဘၣ်ဆၣ်ဒီးနီၢ်ဝါဝါန့ၣ်တဲဝဲဒၣ်လၢ မိၢ်ဧၢ, မၤကဲတသ့ဘၣ်. ယအိၣ်ဒီးနၤတသ့ဘၣ်. ဘၣ်မနုၤဃိလဲၣ်န့ၣ် ယသးကညီၤဘၣ်နၤဒိၣ်မးန့ၣ်လီၤ. ယမ့ၢ်စဲးအိၣ်ဒီးနၤဒုး ပှၤသဝီဖိသ့ၣ်တဖၣ်အံၤ ဟဲမၤအၢမၤသီနၤ ဟဲမၤနးမၤဖှီၣ်နၤလီၤတံၢ်န့ၣ်လီၤ. ဒီးဖဲန့ၣ်အဝဲဆိလီၤသးဒီး ဘါလီၤဝဲဒၣ်အမိၢ်ဝံၤ ဃၣ်အီၤသးဒီးဟးထီၣ်ကွံာ်ဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးဖဲအံၤနီၢ်ဖီဝါနီၢ်ကစၢ်န့ၣ် တသ့ၣ်ညါဘၣ်ကဘၣ်လဲၤဖဲလဲၣ် ဒီးကဘၣ်အိၣ်ဖဲလဲၣ်နီၤ. ဒီးအဝဲပိာ်ထီၣ်ဝဲဒၣ်ထံကျိတကီကီ ဟီၣ်တကီကီန့ၣ်လီၤ. ဒီးမ့မ့ၢ်လၢအမိၢ်သးဘိဒီး သူၣ်ကိၢ်သးဂီၤဒၣ်လၢအဖိမုၣ်တဂၤအံၤအဂီၢ်ဒိၣ်မးအဃိန့ၣ် ကရီလဲၤစံၣ်ပိာ်ဝဲဒၣ် အဖိမုၣ်သးဘိတဂၤအံၤအခံဒီး ဖီၣ်တံၢ်အဝဲဒၣ်အစုဒ့ဒီးတဲဝဲဒၣ်န့ၣ်လီၤ. နီၢ်ဖီဝါဧၢ, မိၢ်ဃ့ကညးနၤန့ၣ်လီၤ. လဲၤနီၢ်ကၠိဘၣ်ဆိ, ပအိၣ်လၢသဝီတဖျၢၣ်အံၤအပူၤမ့ၢ်တသ့ဘၣ်န့ၣ် နၤဒီးယၤခံဂၤပလဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤန့ၣ်ဝံၤလီၤ. သနာ်က့နီၢ်ဝါဝါန့ၣ်တဲဝဲဒၣ်အမိၢ်လၢ မိၢ်ဧၢ, နၤန့ၣ်နကဘၣ်အိၣ်ဝဲဒၣ်ဖဲသဝီတဖျၢၣ်အံၤအပူၤဒီး နကဘၣ်သူဝဲဒၣ်နတၢ်အိၣ်မူဖဲအံၤန့ၣ်လီၤ. ယၤန့ၣ် ယတကဲဝဲဒၣ်ပှၤဟီၣ်ခိၣ်ဖိဘၣ်အဃိန့ၣ် ယကလဲၤအိၣ်ဝဲဒၣ်တၢ်လီၢ်တကၠိၢ်ဂ့ၤတကၠိၢ်ဂ့ၤ, ပှၤကသူၣ်ဟ့သးဟ့ယၤဒီး ပှၤကမၤအၢမၤသီနၤန့ၣ်လီၤနီၤ. ဒီးဆၢကတီၢ်ဖဲအဝဲသ့ၣ်ခံဂၤ ဆၢထီၣ်တဲအိၣ်သကိးဒၣ်လၢထံကျိကပၤအခါန့ၣ် အိၣ်အိၣ်ထံန့ၣ် အိၣ်ဝဲဒၣ်ဂၢၢ်တ့ၢ်သးဒီး တၢ်ကပီၤထီၣ်ဝဲဒၣ်လၢထံလာ်ဒီး ပယိၤဖးဒိၣ်ဝါဝါတဘိ ဟဲထီၣ်ဝဲဒၣ်လၢထံဖံးခိၣ်န့ၣ်လီၤနီၤ. ဝံၤဘျီန့ၣ် ပယိၤဖးဒိၣ်ဝါဝါတဘိအံၤ လိၣ်ထီၣ်သးဒီးကဲထီၣ်ဝဲဒၣ်လၢ ပိာ်မုၣ်လၢအဂၤတဂၤန့ၣ်လီၤ. ဒီးဖဲန့ၣ်ပိာ်မုၣ်တဂၤအံၤန့ၣ် ဟဲအီၤဝဲဒၣ်လၢအဝဲသ့ၣ်ခံဂၤအအိၣ်ဒီး ကိးကၠိအီၤဝဲဒၣ်နီၢ်ဝါဝါန့ၣ်လီၤ. ဖိမုၣ်နီၤနီၢ်ဝါဝါဧၢ, ဖိမုၣ်နီၤဧၢ, လီၢ်ခၢဝဲနအိၣ်လံအံၤဟီမး. ပျဲတုၤနီၢ်ဝါဝါနၢ်ဟူဝဲဒၣ်ယၤန့ၣ်ဒီး အကစၢ်န့ၣ်တနၢ်ပၢၢ်ဝဲဒၣ်ဘၣ်. ဝံၤဘျီန့ၣ်စံးအီၤန့ၣ်လီၤ. ဘၣ်မနုၤဃိနကိးယၤလၢဖိမုၣ်နီၤနီၢ်ဝါဝါလဲၣ်. နကဲဝဲဒၣ်ယမိၢ်နီၢ်ကီၢ်န့ၣ်. ဒီးဖဲန့ၣ် ပယိၤအနီၢ်ပၤမုၣ်တဂၤတဲဝဲဒၣ်, မ့ၢ်လီၤ, ယၤန့ၣ်ယကဲဝဲဒၣ်နမိၢ်န့ၣ်လီၤ. ဒီးနီၢ်ဝါဝါန့ၣ်သံကွၢ်ကဒီးအီၤန့ၣ်လီၤ. နမ့ၢ်ကဲဝဲဒၣ်ယမိၢ်နီၢ်ကီၢ်ဒီး ဘၣ်မနုၤဃိနဘၣ်ပာ်တ့ၢ်ကွံာ်ယၤဒီး နတကနၣ်ဃုာ်ယၤဘၣ်လဲၣ်နီၤ. ဒီးဖဲန့ၣ်ပယိၤအနီၢ်ပၤမုၣ်န့ၣ်တဲပၠးအီၤန့ၣ်လီၤ. အနီၢ်ကီၢ်န့ၣ်တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးကဲအံၤန့ၣ်လီၤ ဖိမုၣ်နီၤဧၢ. ယအိၣ်လၢထံလာ်န့ၣ် ဘၣ်ဝဲဒၣ်လၢယကဒံၣ်လီၤဒီး ပအိၣ်ဝဲဒၣ်ဒီးတၢ်ကီတၢ်ခဲဒီး ယဘၣ်စံၣ်ဝဲဒၣ်န့ၣ်လီၤ. အဃိန့ၣ် ယဟဲပာ်လီၤဝဲဒၣ်ယဒံၣ်လၢတၢ်ဖၢခိၣ်ဒီး ယက့ၤလီၤဝဲဒၣ်လၢထံလာ်ဝံၤ ယဆိကမိၣ်ဝဲဒၣ်လၢယကဟဲက့ၤဟံးဝဲဒၣ်ယဒံၣ်န့ၣ်လီၤ. ဘၣ်ဆၣ်ဒီးဖဲယဟဲက့ၤထီၣ်အခါန့ၣ် ယတထံၣ်ဝဲဒၣ်ယဒံၣ်တဖျၢၣ်အံၤလၢၤဘၣ်. ဒီးယဟဲထီၣ်ဃုဝဲဒၣ်ကိးနံၤကိးနၤဒဲးန့ၣ်လီၤ. သနာ်က့ယတထံၣ်ဝဲဒၣ်နီတဘျီလၢၤဘၣ်. ဒီးခဲအံၤယက့ၤထံၣ်ကွံာ်နၤလံအဃိန့ၣ် ဟဲက့ၤကပိာ်ဝဲဒၣ်မိၢ်မိၢ်ခံအီၤ, ပကဘၣ်က့ၤလီၤအိၣ်ဝဲဒၣ်လၢ ပယိၤအဘီအမုၢ်လၢထံလာ်န့ၣ်လီၤနီၤ. ဝံၤဘျီန့ၣ် ပယိၤအနီၢ်ပၤမုၣ်န့ၣ် ဃၣ်အီၤသးဒီး ကွၢ်အီၤဝဲဒၣ်မုၢ်ဂၤကီၢ်က့ၤဖီဒီးတဲဝဲဒၣ်န့ၣ်လီၤ. ပိာ်မုၣ်လၢအသူၣ်ဂ့ၤသးဝါတဂၤဧၢ, တၢ်ဘျုးဒိၣ်မးလီၤနီၤ. နၤန့ၣ်နကဲဝဲဒၣ်ပှၤဟီၣ်ခိၣ်ဖိတဂၤလၢ အသူၣ်ဂ့ၤသးဝါဒီးအသးကညီၤတၢ်သ့န့ၣ်လီၤ. ဒီးအခဲအံၤခီဖျိလၢနလုၢ်ဒိၣ်ထီၣ်ဝဲဒၣ် ယဖိမုၣ်သးဘိတဂၤအံၤအဃိန့ၣ် ယစံးဘျုးစံးဖှိၣ်နၤဒိၣ်မးန့ၣ်လီၤ. သနာ်က့အခဲအံၤ ဆၢကတီၢ်ဘၣ်ဝဲဒၣ်လံလၢ ယကဘၣ်က့ၤကိးအံၤဝဲဒၣ်ယဖိမုၣ်သးဘိတဂၤအံၤလၢပယိၤအဘီအမုၢ်အပူၤန့ၣ်လီၤနီၤ. ဝံၤဘျီန့ၣ် အဝဲထုးထီၣ်ဝဲဒၣ်ထူဖိလွဲဖိသ့ၣ်တဖၣ်န့ၣ် ဒီဒူၣ်ဒီထၢဒီး တဲဝဲဒၣ်မုၢ်ဂၤကီၢ်က့ၤဖီန့ၣ်လီၤ. အအံၤန့ၣ်ကဲဝဲဒၣ်တၢ်ထူးတၢ်တီၤတစဲးတမှဲၤလၢ ယအဲၣ်ဒိးဟ့ၣ်လီၤနၤန့ၣ်လီၤ. ခီဖျိလၢနမၤဂ့ၤတၢ်လၢယဖိမုၣ်သးဘိတဂၤအံၤအဖီခိၣ်ဒီး နကွၢ်ထွဲအီၤဒီးနလုၢ်ဒိၣ်ထီၣ်အီၤအဃိန့ၣ် ယဟ့ၣ်လီၤနၤတၢ်ထူးတၢ်တီၤသ့ၣ်တဖၣ်အံၤ မ့ၢ်နတူၢ်လိာ်ကသ့ဧါနီၤ. ဒီးမုၢ်ဂၤကီၢ်က့ၤဖီန့ၣ် ကွၢ်ထီၣ်ဝဲဒၣ်ပယိၤအနီၢ်ပၤမုၣ်တဂၤအံၤမဲာ်ဒီးတဲအီၤန့ၣ်လီၤ. တုၤဒၣ်လဲာ်နကဟ့ၣ်လီၤယၤတၢ်ထူးတၢ်တီၤဒိၣ်ဒိၣ်မုၢ်မုၢ်သနာ်က့ အလုၢ်အပှ့ၤတအိၣ်ဝဲဒၣ်ထဲသိးဒီး ယအိၣ်ဘၣ်ဝဲဒၣ်လၢယဖိမုၣ်သးဘိတဂၤအံၤအကပၤဘၣ်. ဒီးယဖိမုၣ်သးဘိတဂၤအံၤ ယလုၢ်ဒိၣ်ထီၣ်အီၤလၢအနီၢ်ဆံးခါလံ. ဒီးယသးစဲဘူးဒီးအီၤဒီး ယအိၣ်လီၤဖးဒီးအီၤတသ့ဘၣ်. ဝံသးစူၤ, ယဃ့ဝံသးစူၤနၤလီၤ. မ်ယကအိၣ်ဘၣ်ဒီးယဖိမုၣ်တဂၤအံၤ, ဒီးယဖိမုၣ်သးဘိတဂၤအံၤကအိၣ်ဘၣ်လၢယကပၤတက့ၢ်. ဒီးဖဲန့ၣ် အဖိမုၣ်နီၢ်ဝါဝါန့ၣ်ဟဲဖီၣ်အုဝဲဒၣ် မုၢ်ဂၤကီၢ်က့ၤဖီဒီးတဲအီၤန့ၣ်လီၤ. မိၢ်ဧၢ, နသ့ၣ်ညါလီၤမ့ၢ်ဧါ. အခဲအံၤယအိၣ်လၢနကပၤတသ့ဘၣ်. ယမ့ၢ်အိၣ်ဒီးနၤန့ၣ် တၢ်ကီတၢ်ခဲကဟဲဘၣ်နၤဒိၣ်ဒိၣ်မုၢ်မုၢ်ဒီး ပှၤသဝီဖိသ့ၣ်တဖၣ်န့ၣ် ကသူၣ်ဟ့သးဟ့နၤန့ၣ်လီၤနီၤ. အဃိန့ၣ် နတူၢ်လိာ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤဒီး က့ၤသူနတၢ်အိၣ်မူပူၤလၢသဝီပူၤပှဲၤဒီးတၢ်သူၣ်ဖှံသးညီ လၢယဂီၢ်န့ၣ်တလိၣ်ကိၢ်တဂ့ၤ. တၢ်ဆၢကတီၢ်မ့ၢ်အိၣ်န့ၣ် ယကဟဲထီၣ်ဟးအိၣ်သကိးနၤကိးနွံဒဲးန့ၣ်လီၤနီၤ. ပျဲတုၤနီၢ်ဝါဝါန့ၣ်တဲဒၣ်ဒီးအမိၢ်သးဘိဝံၤ အဝဲပိာ်ထီၣ်ဝဲဒၣ်ပယိၤအနီၢ်ပၤမုၣ်ခံဒီး က့ၤလီၤဝဲဒၣ်လၢထံကျါဒီးလီၤမၢ်ကွံာ်ဝဲဒၣ်ကယီယီကယီယီန့ၣ်လီၤနီၤ. ဒီးမ့မ့ၢ်လၢမုၢ်ဂၤကီၢ်က့ၤဖီဒီး ဘၣ်ကွၢ်ထွဲဝဲဒၣ်အဖိမုၣ်သးဘိတဂၤအခံ လၢတၢ်လီၤသယုၢ်သညိအပူၤန့ၣ်လီၤနီၤ. ဒီးဖဲန့ၣ်ဝံၤ မုၢ်ဂၤကီၢ်က့ၤဖီန့ၣ် ဟံးထီၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ်ဒီးက့ၤဝဲဒၣ်လၢဟံၣ်န့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ ပှၤသဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်မုၢ်ဂၤကီၢ်က့ၤဖီအဂ့ၢ်အကျိၤဒီး မတဂၤမးလဲၤကးဘူးအီၤဒီးလဲၤမၤဆဲးတဘူၣ်ဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် သးအုးဝဲဒၣ်လၢအဖိမုၣ်သးဘိတဂၤအံၤ မ့ၢ်ပှံၢ်ထီၣ်တၢ်ဒီး ကဟဲမၤကီမၤခဲဝဲဒၣ်ပှၤသဝီဖိန့ၣ်လီၤ. ဒီးပှၤအိၣ်ဝဲဒၣ်ထဲတဂၤဧိၤလၢ လဲၤဟးအိၣ်သကိးဝဲဒၣ်မုၢ်ဂၤကီၢ်က့ၤဖီဒီးလဲၤမၤစၢၤအီၤန့ၣ်လီၤ. ဒီးပှၤတဂၤန့ၣ်ဒုး ကဲဝဲဒၣ်စီၤကျၢၤပှၤတဂၤလၢအကွၢ်ဂ့ၤဝဲဒၣ် မုၢ်ဂၤကီၢ်က့ၤဖီအဖိမုၣ်နီၢ်ဝါဝါန့ၣ်လီၤနီၤ. ဒီးလၢတနံၤဒီးတနံၤ တုၤဒၣ်လဲာ်မုၢ်ဂၤခီက့ၤဖီန့ၣ် အကျိၣ်အစ့ကအိၣ်ဝဲဒၣ်ဒီဒူၣ်ဒီထၢဒီးကပှ့ၤဝဲဒၣ် တၢ်ဖိတၢ်လံၤဒီးဟံၣ်ဃီလၢအဒိၣ်အထီသနာ်က့ တမၤဝဲဒၣ်ယၤန့ၣ်ဘၣ်. မ့မ့ၢ်တခီ အဝဲသူဝဲဒၣ်တၢ်အိၣ်မူ ယိယိဖိလီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. လၢဂီၤခီဂီၤဂီၤ လဲၤဃုအီၣ်ညၣ်လၢထံကျိပူၤဒီး ဟါလီၤခီ ဟဲက့ၤဖီတၢ်တ့ၤအီၣ်တၢ်ဒီး အီၣ်ဝံၤမံဒီးသူဝဲဒၣ်တၢ်အိၣ်မူလၢတနံၤဒီးတနံၤယဲအံၤန့ၣ်လီၤနီၤ. ဒီးတဘျီလၢ်လၢ်ဖဲလါပှဲၤဒီးလါမ့ၢ်ကပီၤလီၤအခါန့ၣ် မုၢ်ဂၤခီက့ၤဖီန့ၣ် ကလဲၤလီၤဝဲဒၣ်လၢထံကျိနံၤဒီး အိၣ်ခိးကွၢ်လၢ်ဝဲဒၣ်အဖိမုၣ်သးဘိနီၢ်ဝါဝါအခိၣ်န့ၣ်လီၤနီၤ. ဒီးဆၢမုၢ်လၢ်ဝဲဒၣ်လၢ အဖိမုၣ်သးဘိတဂၤအံၤ အသုတသးပ့ၤနီၣ်အီၤတဂ့ၤဒီး ကသ့ၣ်နီၣ်ဘၣ်အီၤဒီးကဟဲက့ၤဟးအိၣ်သကိးန့ၣ်လီၤနီၤ. ဘၣ်ဆၣ်ဒီးမ့မ့ၢ်လၢ အဖိမုၣ်နီၢ်ဝါဝါဒုး တုၤဒၣ်လဲာ် အက့ၤလီၤအိၣ်ဘၣ်ဝဲဒၣ်လၢပယိၤအဘီအမုၢ် လၢဟံၣ်ဒိၣ်ဃီဒိၣ်သနာ်က့ တသးပ့ၤနီၣ်ကွံာ်ဝဲဒၣ် ဟံၣ်လီၢ်လံၤဖီဃးတဖျၢၣ်လၢလုၢ်ဒိၣ်ထီၣ်အီၤန့ၣ်ဘၣ်နီၤ. ဘၣ်တနံၤဖဲနီၢ်ဝါဝါ ဆ့ၣ်နီၤတဲအိၣ်သကိးတၢ်ဒီးအမိၢ်အပၢ်အခါန့ၣ် အပၢ်လၢအမ့ၢ်ဝဲဒၣ်ပယိၤစီၤပၤန့ၣ်စံးအီၤန့ၣ်လီၤ. ဖိမုၣ်နီၢ်ဧၢ, နတဲပျဲယၤတထံၣ်, ဖဲနလဲၤအိၣ်ဝဲဒၣ်ဒီးပှၤဟီၣ်ခိၣ်ဖိအခါန့ၣ် တၢ်ကီတၢ်ခဲဘၣ်နၤတမံၤမံၤဧါ. ဒီးဖဲန့ၣ် နီၢ်ဝါဝါန့ၣ်တဲအီၤန့ၣ်လီၤ. ပၢ်ဧၢ, ဖဲယလဲၤအိၣ်ဝဲဒၣ်ဒီးပှၤဟီၣ်ခိၣ်ဖိအခါန့ၣ် ယမိၢ်မုၢ်ဂၤခီက့ၤဖီန့ၣ် ကွၢ်ထွဲယၤဂ့ၤဂ့ၤဘၣ်ဘၣ်န့ၣ်လီၤ. အဲၣ်ယၤကွံယၤဒိၣ်မး. ဒီးတဘျီလၢ်လၢ်ဖဲပှၤသဝီဖိသ့ၣ်တဖၣ်န့ၣ် ဟဲမၤဆဲးယၤဒီးဟဲတဲဆဲးယၤအခါန့ၣ် အဝဲကတြီပဒီယၤဒီးကမၤစၢၤယၤကိးဘျီဒဲးန့ၣ်လီၤ. ဒီးခီဖျိလၢယဃိအနီၢ်ကစၢ်န့ၣ် ပှၤကွံာ်သဲၣ်ဖးအခိၣ်သၣ်ဃံ ဒီးဘၣ်တူၢ်ဝဲဒၣ်တၢ်ကီတၢ်ခဲဒီး ဘၣ်ဟီၣ်ဘၣ်ယၢၤန့ၣ်လီၤနီၤ. ဒီးပျဲတုၤပယိၤစီၤပၤ နၢ်ဟူဝဲဒၣ်ယၤတထံၣ်ဃီန့ၣ် ပှံၢ်ထီၣ်ဒၣ်ဒီးသူၣ်တမုာ်သးတမုာ်နီတစဲးဘၣ်န့ၣ်လီၤ. ဒီးယဖိမုၣ်တဂၤအံၤ လဲၤအိၣ်လၢသဝီပူၤဒီး ဘၣ်မနုၤဃိပှၤသဝီဖိသ့ၣ်တဖၣ်အံၤ ဘၣ်မၤဆဲးဝဲဒၣ်ယဖိမုၣ်ယဲအံၤလဲၣ်. တဘၣ်နီတမံၤဘၣ်. ဒ်သိးဒီးအဝဲသ့ၣ်ကသ့ၣ်ညါလီၤသးအဂီၢ်န့ၣ် ခဲကဲယကစံၣ်ညီၣ်အဝဲသ့ၣ်န့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ လၢမုၢ်ဂၤခီက့ၤဖီသဝီအပူၤန့ၣ် ခီဖျိလၢမူခိၣ်တစူၤဘၣ်ဒီးတၢ်ကိၢ်အဃိန့ၣ် ထံသ့ၣ်တဖၣ်န့ၣ်လီၤသံးဒီးစံာ်ပျီသ့ၣ်တဖၣ်န့ၣ်ဃ့ထီဝဲဒၣ်ဒီးဟီၣ်ခိၣ်သ့ၣ်တဖၣ်န့ၣ်ထီၣ်တဲာ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. ဒီးမ့မ့ၢ်လၢညၣ်ဖိလၢအအိၣ်ဝဲဒၣ်လၢထံကျါသ့ၣ်တဖၣ်န့ၣ်ဒုး သံကွံာ်ဝဲဒၣ်ဒီးထီၣ်အုၣ်ထီၣ်ကျၢ်လၢာ်ကၠီန့ၣ်လီၤနီၤ. အဃိန့ၣ် ပှၤသဝီဖိသ့ၣ်တဖၣ်အံၤ ကဟးဃုအီၣ်ထံအီၤဒီးကီကီ, ဒီးကဖံးအီၣ်မၤအီၣ်တၢ်အီၤဒီးကီကီန့ၣ်လီၤနီၤ. ဘၣ်တနံၤ မုၢ်ဂၤခီက့ၤဖီန့ၣ် လဲၤဃုဖီၣ်ဝဲဒၣ်ညၣ်လၢထံအိၣ်တီၢ်အံၤဝဲဒၣ်တကွဲးန့ၣ်လီၤ. ဒီးပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်စ့ၢ်ကီး ဟဲဖီၣ်ဝဲဒၣ်ညၣ်န့ၣ်လီၤနီၤ. သနာ်က့ပှၤသ့ၣ်တဖၣ်အံၤဖီၣ်ဝဲဒၣ်ညၣ်တဘၣ်နီတဂၤဘၣ်. ဒီးပှၤအိၣ်ဝဲဒၣ်ထဲတဂၤဧိၤန့ၣ်လီၤ လၢအန့ၢ်အီၣ်ဘၣ်ဝဲဒၣ်ညၣ်ကဲဝဲဒၣ်ပမုၢ်ဂၤခီက့ၤဖီန့ၣ်လီၤနီၤ. ဒီးခီဖျိလၢတၢ်ကိၢ်ဃ့ထးဒ့ဒီးပှၤသဝီဖိသ့ၣ်တဖၣ်န့ၣ် ဖံးအီၣ်မၤအီၣ်တၢ်တသ့နီတမံၤဘၣ်အဃိန့ၣ် အဝဲသ့ၣ်တဂၤဒီးတဂၤန့ၣ် တဲအိၣ်သကိးတၢ်န့ၣ်လီၤ. ဒီးတနီၤနီၤတဲဝဲဒၣ်လၢ ဒီးတၢ်မနုၤကဲထီၣ်သးလၢပသဝီပူၤလဲၣ် နကွၢ်စၢ်မၤဒံး, ဃ့ထီလၢာ်ကၠီဒီးပသူၣ်အီၣ်တၢ်ဖျးအီၣ်တၢ်တသ့ဘၣ်န့ၣ်လီၤ. ဒီးတနီၤနီၤတဲဝဲဒၣ် လၢပသဝီပူၤ တုၤဒၣ်လဲာ်တၢ်ကိၢ်ဒီးတၢ်ဃ့ထီသနာ်က့ နကွၢ်စၢ်မၤလၢပမုၢ်ဂၤခီက့ၤဖီဟံၣ်န့ၣ်ဒံး သူၣ်လီၤဝဲဒၣ်တၢ်ဒိးတၢ်လၣ်လၢဟံၣ်ကပိာ်ကပၤဒီးဖျါဝဲဒၣ်လါဟ့န့ၣ်လီၤ. ဒီးတကးဒံးဘၣ် ဖဲပှၤလဲၤဃုအီၣ်ညၣ်အခါန့ၣ် ပှၤဖီၣ်ညၣ်တဘၣ်နီတဂၤဘၣ်. ဒီးအီၤတဂၤလီၤလၢအဖီၣ်ဝဲဒၣ်ညၣ်န့ၣ် မ့မ့ၢ်တခီ ပှၤတဂၤအံၤမ့ၢ်အသူဝဲဒၣ်တၢ်အူတၢ်ပူၤတမံၤမံၤဝဲ. ဒီးဘၣ်တနၤ ဖဲလါပှဲၤဒီးလါကပီၤလီၤအခါန့ၣ် မုၢ်ဂၤခီက့ၤဖီန့ၣ် လဲၤလီၤဝဲဒၣ်လၢထံကျိကပၤဒီး ထံန့ၣ်လီၤသံးဝဲဒၣ်ဖးဒိၣ်ညါန့ၣ်လီၤနီၤ. ဝံၤဘျီန့ၣ် အဝဲဃ့ဘါထုကဖၣ်သးကမဲာ်တၢ်ဒီးတဲဝဲဒၣ်လၢ နီၢ်ဝါဝါဧၢ, မ့ၢ်နသ့ၣ်နီၣ်ဘၣ်ဒံးနမိၢ်သးဘိဒံးဧါ. မ့မ့ၢ်လၢနမိၢ်ဒုးသ့ၣ်နီၣ်ဘၣ်နၤ အိၣ်တကဲလၢၤဘၣ်. မ့ၢ်သ့န့ၣ်တနၤညါအံၤ ဟဲအအိၣ်သကိးနမိၢ်ထံၣ်မး, အဲၣ်ဒိးထံၣ်နၤညါ. ဒီးဖဲမုၢ်ဂၤခီက့ၤဖီဃ့ဘါထုကဖၣ်တၢ်ဝံၤတစိၢ်ဖိအလီၢ်ခံ ထံန့ၣ်ဟဲကလၤထီၣ်ဝဲဒၣ်ကယီကယီဒီး နီၢ်ဝါဝါအနီၢ်ကစၢ်န့ၣ် ဟဲလိၣ်ဖျါသးလၢမဲာ်ညါဒီး ကရီဟဲစံၣ်ဖီးဟုဝဲဒၣ်အမိၢ်သးဘိန့ၣ်လီၤနီၤ. ဒီးဖဲန့ၣ် မုၢ်ဂၤခီက့ၤဖီန့ၣ်တဲဝဲဒၣ်, ဖိမုၣ်နီၢ်ဧၢ, မ့ၢ်နအိၣ်ဆူၣ်အိၣ်ချ့ဧါ, မိၢ်သ့ၣ်နီၣ်ဘၣ်နၤညါ, ဒီးအဝဲဖီးအုဝဲဒၣ်အဖိမုၣ်န့ၣ်လီၤနီၤ. ဒီးမ့မ့ၢ်လၢနီၢ်ဝါဝါဒုးတဲဝဲဒၣ် မိၢ်ဧၢ, သ့ၣ်နီၣ်ဘၣ်နၤဝဲ, ယသ့ၣ်နီၣ်ဘၣ်နၤအဃိန့ၣ် ခဲအံၤယဟဲဟးအိၣ်သကိးနၤန့ၣ်လီၤ. ဒီးခဲအံၤယအိၣ်လၢနကပၤလံ. ဒီးဖဲန့ၣ်အဝဲသ့ၣ်ခံဂၤဖီးအုလီၤသးပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. တစိၢ်ဖိ မုၢ်ဂၤခီက့ၤဖီန့ၣ်တဲဝဲဒၣ်အဖိမုၣ်နီၢ်ဝါဝါန့ၣ်လီၤ. ဖိမုၣ်နီၢ်ဧၢ, အခဲအံၤနသ့ၣ်ညါယၤ လၢသဝီပူၤမူခိၣ်တစူၤဘၣ်အဃိန့ၣ် တၢ်ကိးမံၤဒဲးန့ၣ် ဃ့ထီဝဲဒၣ်ဒီးပှၤသဝီဖိသ့ၣ်တဖၣ်အံၤ မၤအီၣ်မၤအီတၢ်တသ့နီတမံၤဘၣ်ဒီး ဘၣ်ကိးမံၤကိးထံန့ၣ်လီၤ. ဒီးဖဲန့ၣ်အဖိမုၣ်သးဘိန့ၣ်တဲအီၤ, မိၢ်ဧၢ, နသ့ၣ်ညါယၤ ဘၣ်မနုၤဃိ တၢ်ဘၣ်ကဲထီၣ်သးဒ်အံၤလဲၣ်. ခီဖျိလၢယက့ၤတဲပၠးဝဲဒၣ်ယပၢ်လၢ ပှၤသဝီဖိသ့ၣ်တဖၣ်အံၤ သူၣ်အၢသးအၢလၢပဖၢခိၣ်ဒီး မၤအၢမၤသီပှၤဒီးမၤကီဘၣ်ခဲပှၤန့ၣ်လီၤ. ဒီးယပၢ်န့ၣ်ပှံၢ်ထီၣ်တၢ်ဒီး မၤဃ့ထီဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒီး စံၣ်ညီၣ်ဝဲဒၣ်ပှၤသဝီဖိသ့ၣ်တဖၣ်အံၤန့ၣ်လီၤနီၤ. ဒီးပျဲတုၤမုၢ်ဟါခီက့ၤဖီ သ့ၣ်ညါဝဲဒၣ်ယၤန့ၣ်ဒီး ကၠီထံၣ်ညီမၤအသးအံၤလီၤ. ဝံၤဘျီန့ၣ် အဝဲဖီၣ်တံၢ်ဃာ်ဝဲဒၣ် အဖိမုၣ်နီၢ်ဝါဝါအစုဒ့လၢဃုာ်ဂ့ၤဒီးတဲအီၤန့ၣ်လီၤ. ဖိမုၣ်နီၢ်ဧၢ, လၢအပူၤကွံာ် ပှၤသဝီဖိသ့ၣ်တဖၣ်အံၤ မၤအၢမၤသီပှၤဒီး မၤနးမၤဖှီၣ်ပှၤန့ၣ် မ့ၢ်လံ. သနာ်က့အခဲအံၤ ခီဖျိလၢသဝီပူၤ ပှၤမၤအီၣ်မၤအီတၢ်တသ့နီတမံၤဘၣ်အဃိန့ၣ် ဖိသၣ်လၢအတၢ်ကမူၤကမၣ်တအိၣ်ဘၣ်, ဒီးပှၤသူၣ်က့သးပှၢ်လၢတသ့ၣ်ညါတၢ်ကိၢ်တၢ်ခံဘၣ်သ့ၣ်တဖၣ်န့ၣ် ဘၣ်ကိးမံၤကိးထံန့ၣ်လီၤ. ဒီးတၢ်မ့ၢ်ဃ့ထီဝဲဒၣ်ကဲအံၤကွ့ၢ်ကွ့ၢ်ဒုး လၢသဝီပူၤပှၤသဝီဖိသ့ၣ်တဖၣ်အံၤ ကလီၤဒိဝဲဒၣ်ဒီးကသံကွံာ်ဝဲဒၣ်ခဲလၢာ်န့ၣ်လီၤ. မ့ၢ်သ့န့ၣ် နက့ၤဃ့ကညးဝဲဒၣ် နပၢ်ဒီး မၢပျၢ်ကွံာ်ဝဲဒၣ်အဝဲသ့ၣ်အတၢ်ကမၣ်ကသ့ယဲဧါနီၤ. ဒီးဖဲန့ၣ်နီၢ်ဝါဝါန့ၣ်ကွၢ်ထီၣ်ဝဲဒၣ် အမိၢ်မဲာ်ဒီး သ့ၣ်ညါဝဲဒၣ်လၢအမိၢ်တဂၤအံၤ သူၣ်ကညီၤသးကညီၤတၢ်သ့ဒီး အိၣ်ဒီးတၢ်သူၣ်ဂ့ၤသးဝါလၢပှၤသဝီဖိသ့ၣ်တဖၣ်အံၤအဖီခိၣ်အဃိန့ၣ် အၢၣ်လီၤအီၤန့ၣ်လီၤ. ဝံၤဘျီန့ၣ်တဲအီၤလၢ မိၢ်ဧၢ, တလိၣ်ကိၢ်တဂ့ၤ, ဒ်နလိၣ်ဘၣ်အတၢ် ယကက့ၤတဲအိၣ်သကိးတၢ်ဒီးယပၢ်ဒီး ယကမၢဝဲဒၣ်ယပၢ်န့ၣ် ပျၢ်ကွံာ်ဝဲဒၣ်ပှၤသ့ၣ်တဖၣ်အံၤအတၢ်ကမၣ်ဒီး ဟ့ၣ်လီၤအဝဲသ့ၣ်ထံန့ၣ်လီၤနီၤ. ဖဲန့ၣ်ဝံၤ နီၢ်ဝါဝါန့ၣ် က့ၤလီၤဝဲဒၣ်လၢထံလာ်ဒီး က့ၤတဲအိၣ်သကိးတၢ်ဒီးအပၢ်န့ၣ်လီၤ. ဒီးပျဲတုၤအပၢ်န့ၣ် နၢ်ဟူဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီး တဲဝဲဒၣ်နီၢ်ဝါဝါန့ၣ်လီၤ. ပှၤသဝီဖိသ့ၣ်တဖၣ်အံၤ မၤအၢမၤသီနၤ, အိၣ်ဒီးတၢ်ဆိကမိၣ်လၢအတဂ့ၤတဝါဘၣ်လၢနဖီခိၣ်, ဒီးခီဖျိလၢနမိၢ်မုၢ်ဟါခီက့ၤဖီ ဃ့ကညးယၤကဲအံၤအဃိန့ၣ်, ယကပျၢ်ကွံာ်န့ၢ်ဝဲဒၣ်အဝဲသ့ၣ်အတၢ်ကမၣ်ဒီး ယကဟ့ၣ်လီၤအဝဲသ့ၣ်ထံန့ၣ်လီၤ. သနာ်က့ ယအဲၣ်ဒိးသ့ၣ်ညါဝဲဒၣ်လၢ အဝဲသ့ၣ်န့ၣ် ကပီၢ်ယၢ်လီၤက့ၤအသးဧါ တပီၢ်ယၢ်လီၤက့ၤအသးဧါန့ၣ်လီၤ. အဃိန့ၣ် ယကမၢအဝဲသ့ၣ်တ့ထီၣ်ဝဲဒၣ် ပယိၤအဂီၤဖးဒိၣ်တဘိလၢ သဝီကပၤဒီး မၢဝဲဒၣ်ပှၤသဝီဖိသ့ၣ်တဖၣ်န့ၣ်န့ၣ် ဟဲချံးလီၤဝဲဒၣ်ခီၣ်ဒံလၢအမဲာ်ညါဒီး ဟဲဘူၣ်ဒီးဘါထီၣ်အီၤန့ၣ်လီၤနီၤ. ဒီးပှၤသဝီဖိသ့ၣ်တဖၣ်အံၤမ့ၢ်မၤဝဲဒၣ်ဒ်န့ၣ်န့ၣ် အခီပညီ အဝဲသ့ၣ်န့ၣ်ကသ့ၣ်ညါလီၤအသးဒီး ကပီၢ်ယၢ်လီၤက့ၤအသးန့ၣ်လီၤနီၤ. ဒီးဖဲန့ၣ်ဝံၤ နီၢ်ဝါဝါန့ၣ် ဟဲထီၣ်ဝဲဒၣ်လၢအမိၢ်အအိၣ်န့ၣ်လီၤ. တဘျီညါအံၤတမ့ၢ်ထဲအတိၢ်လိာ်သးဒီးအမိၢ်တဂၤဘၣ်နီၤ. မ့မ့ၢ်တခီ အမိၢ်န့ၣ်ဟဲကိးဃုာ်ဝဲဒၣ်ဒီးစီၤကျၢၤန့ၣ်လီၤ. ပျဲတုၤစီၤကျၢၤန့ၣ် ထံၣ်ဝဲဒၣ်နီၢ်ဝါဝါတထံဃီန့ၣ် သူၣ်ခုသးခု, ဒီးတဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, တနံၤညါအံၤယသးခုဒိၣ်မးလၢ ယထံၣ်ဘၣ်လိာ်သးဒီးနၤန့ၣ်လီၤ. နသ့ၣ်ညါယၤ, ယအိၣ်လၢသဝီဝံၤယသ့ၣ်နီၣ်ဘၣ်နၤကိးနံၤဒဲးန့ၣ်လီၤ. ဒီးမ့မ့ၢ်လၢနီၢ်ဝါဝါန့ၣ် ကွၢ်ဝဲဒၣ်စီၤကျၢၤဒီးတဲဝဲဒၣ်လၢ ယၤစ့ၢ်ကီး ယသ့ၣ်နီၣ်ဘၣ်နၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဘျုးဒိၣ်မးလီၤနီၤ, လၢနအိၣ်ဝဲဒၣ်လၢယမိၢ်ကပၤဒီး နဆီၣ်ထွဲမၤစၢၤအီၤ, ဒီးနဂုာ်ကျဲးစၢးကွၢ်ထွဲအီၤန့ၣ်လီၤ. ဒီးဖဲန့ၣ် စီၤကျၢၤန့ၣ်တဲဝဲဒၣ်နီၢ်ဝါဝါန့ၣ်လီၤ. နီၢ်ဝါဝါဧၢ, နၤဒီးယၤခံဂၤအံၤ ယသ့ၣ်ညါန့ၣ်လီၤ. လၢပတၢ်ဘူၣ်တၢ်ဝံလီၤဃုာ်တသ့ဘၣ်. ဘၣ်မနုၤဃိလဲၣ်န့ၣ်, နကဲဝဲဒၣ် ပယိၤစီၤပၤအဖိမုၣ်ဒီးယကဲဝဲဒၣ်ပှၤယိယိဖိတဂၤန့ၣ်လီၤ. ဘၣ်ဆၣ်ဒီးသ့ၣ်ညါန့ၢ်ဒၣ်လၢ နအိၣ်ဝဲဒၣ်လၢယသးကံၢ်ပူၤထီဘိန့ၣ်လီၤနီၤ. ဒီးဖဲန့ၣ် နီၢ်ဝါဝါန့ၣ်နံၤကမှံထီၣ်ဝဲဒၣ်လၢတၢ်သူၣ်မံသးမံအပူၤန့ၣ်လီၤ. ဖဲန့ၣ်ဝံၤ နီၢ်ဝါဝါန့ၣ်တဲပျးဝဲဒၣ် တၢ်သ့ၣ်တဖၣ်လၢအပၢ်မၢလီၤအီၤဒီး အမိၢ်သးဘိ ကီၢ်က့ၤဖီန့ၣ်လီၤနီၤ. ဒီးလၢခံတနံၤ မုၢ်ဂၤကီၢ်က့ၤဖီဒီးစီၤကျၢၤန့ၣ် လဲၤတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒီးပှၤသဝီဖိသ့ၣ်တဖၣ်န့ၣ်လီၤ. ဒီးခီဖျိလၢပှၤသဝီဖိသ့ၣ်တဖၣ်အံၤ ဘၣ်ကိးဝဲဒၣ်တၢ်အီၣ်တၢ်အီတဘျုးနံၤလံအဃိန့ၣ် အဝဲသ့ၣ်တၢ်ဃုထၢလၢအဂၤတအိၣ်ဘၣ်နီၤ. အဃိန့ၣ် အဝဲသ့ၣ်ဒွဲၣ်ထီၣ်ဝဲဒၣ်အမှံဒဲးသ့ၣ်တဖၣ်န့ၣ်ဒီး ဟဲအိၣ်ဖှိၣ်ရိဖှိၣ်ဝဲဒၣ်လၢ မုၢ်ဂၤကီၢ်က့ၤဖီအဟံၣ်မဲာ်ညါဒီး ဟဲချံးလီၤဝဲဒၣ်အခီၣ်ဒ့န့ၣ်လီၤနီၤ. ဒီးဖဲန့ၣ် မုၢ်ဂၤကီၢ်က့ၤဖီအဖိမုၣ်နီၢ်ဝါဝါန့ၣ် ဟဲလိၣ်ဖျါသးလၢပှၤသဝီဖိသ့ၣ်တဖၣ်န့ၣ်မဲာ်ညါဒီး ပှၤသဝီဖိသ့ၣ်တဖၣ်န့ၣ်ထံၣ်အီၤဒီး တဘျီညါအံၤန့ၣ် တလီၤဂာ်ဝဲဒၣ်ဒ်သိးလၢအပူၤကွံာ်ဘၣ်နီၤ. မ့မ့ၢ်တခီ ယူးယီၣ်ပာ်ကဲအီၤဒီး ချံးလီၤဝဲဒၣ်အစုဒ့ခီၣ်ဒ့သ့ၣ်တဖၣ်န့ၣ်ဒီးဘါထီၣ်အီၤန့ၣ်လီၤနီၤ. ဒီးလီၤဂာ်ဝဲဒၣ်လၢပှၤသဝီဖိသ့ၣ်တဖၣ်အံၤန့ၣ် ပီၢ်ယၢ်လီၤက့ၤအသးဒီး သ့ၣ်ညါဝဲဒၣ်လံလၢအပူၤကွံာ် အဝဲသ့ၣ်မၤကမၣ်တၢ်ဒိၣ်ဒိၣ်မုၢ်မုၢ်န့ၣ်လီၤနီၤ. တစိၢ်ဖိ ခီဖျိလၢ နီၢ်ဝါဝါန့ၣ်သ့ၣ်ညါဝဲဒၣ်လၢပှၤသဝီဖိသ့ၣ်တဖၣ်အံၤ ပီၢ်ယၢ်လီၤက့ၤသးတထံၣ်ဃီန့ၣ် လီန့ၢ်ဖျးလီၤတၢ်ဒီး မူခိၣ်န့ၣ်စးထီၣ်စူၤလီၤဝဲဒၣ်န့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ လၢသဝီတဖျၢၣ်အံၤအပူၤ ထံသ့ၣ်တဖၣ်န့ၣ် ဟဲက့ၤအိၣ်ဝဲဒၣ်လၢလၢပှဲၤပှဲၤအဃိန့ၣ် ပှၤသဝီဖိသ့ၣ်တဖၣ်န့ၣ် ဟဲက့ၤဖံးအီၣ်တၢ်မၤအီၣ်တၢ်ဒီးဟးလူၤဃုအီၣ်ဝဲဒၣ်ညၣ်ဖိသ့ၣ်တဖၣ်န့ၣ် သ့ဝဲဒၣ်လၢလၢပှဲၤပှဲၤလီၤဂာ်ဝဲဒၣ်ဒ်သိးလၢအပူၤကွံာ်အသိးန့ၣ်လီၤနီၤ. ဒီးတချုးလၢနီၢ်ဝါဝါက့ၤလီၤအိၣ်ဝဲဒၣ်ဒီးအမိၢ်အပၢ်လီၤစိၤလီၤထီဒံးဘၣ်အခါန့ၣ် အဝဲဖီၣ်အုၣ်တံၢ်ဃာ်ဝဲဒၣ် အမိၢ်မုၢ်ဂၤကီၢ်က့ၤဖီဒီး တဲဝဲဒၣ်န့ၣ်လီၤ. မိၢ်မိၢ်ဧၢ, ခဲအံၤဆၢကတီၢ်ဘၣ်ဝဲဒၣ်လံလၢ ယကဘၣ်က့ၤလီၤအိၣ်ဝဲဒၣ်ဒီးယမိၢ်ယပၢ်လၢထံလာ်လီၤစိၤလီၤထီန့ၣ်လီၤ. ဒီးအခဲအံၤအဝဲသ့ၣ်အိၣ်ခိးယၤန့ၣ်လီၤ. အဃိန့ၣ်ယကဘၣ်က့ၤလီၤ. ဘၣ်ဆၣ်ဒီးတလိၣ်သူၣ်ကိၢ်သးဂီၤတဂ့ၤ. တ နံၣ်တဘျီန့ၣ် ယကဟဲဟးအိၣ်သကိးနၤန့ၣ်လီၤနီၤ. ဒီးမ့မ့ၢ်လၢမုၢ်ဂၤခီက့ၤဖီဒီး အမဲာ်ထံလီၤနိလီၤနီၤ. ဒီးတဲဆၢဝဲဒၣ်အဖိမုၣ်နီၢ်ဝါဝါန့ၣ်လီၤ. ဖိမုၣ်နီၢ်ဧၢ, တလိၣ်သူၣ်ကိၢ်သးဂီၤတၢ်လၢနမိၢ်အဂီၢ်တဂ့ၤ. ဒီးတၢ်ဆၢကတီၢ်ဘၣ်လံလၢနကဘၣ်က့ၤအိၣ်ဝဲဒၣ်လၢနလီၢ်နကျဲန့ၣ်လီၤ. အဃိန့ၣ်က့ၤနဲမုာ်မုာ်အီၤ, ဒီးနတၢ်မၤဂ့ၤမၤဝါဒီးနတၢ်သူၣ်အိၣ်သးအိၣ် ဒီးနတၢ်အဲၣ်တၢ်ကွံလၢမိၢ်ဖၢခိၣ်န့ၣ်, ဒ်သိးအသုတလီၤမၢ်တဂ့ၤအဂီၢ်, မိၢ်န့ၣ်ကတဲပၠးဝဲဒၣ်ဖိဒံဖိသၣ်လၢအဟဲဒိၣ်ထီၣ်လၢခံသ့ၣ်တဖၣ်အံၤ, ဒ်သိးဒီးအဝဲသ့ၣ်ကတိၢ်န့ၢ်ဃာ်ဝဲဒၣ်တစိးလၢအဝဲသ့ၣ်အတၢ်အိၣ်မူပူၤန့ၣ်လီၤနီၤ. ဒီးဖဲန့ၣ်ဝံၤ နီၢ်ဝါဝါန့ၣ်ဃၣ်အသးဒီး က့ၤလီၤဝဲဒၣ်လၢထံကျါဒီး လီၤမၢ်ကွံာ်ဝဲဒၣ်ကယီကယီန့ၣ်လီၤနီၤ. ဒီးမ့မ့ၢ်လၢအမိၢ်သးဘိမုၢ်ဂၤခီက့ၤဖီဒီး ကွၢ်ထွဲဝဲဒၣ်အဖိမုၣ်သးဘိဒီးအခံဒီး မဲာ်ထံလီၤနိလီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ, မုၢ်ဂၤခီက့ၤဖီန့ၣ် အိၣ်မူဘၣ်ဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးမ့မ့ၢ်လၢစီၤကျၢၤန့ၣ်တခီတဘျီ ဟဲမၤစၢၤအီၤဒီးဟဲကဲနဲၣ်သကိးဒီး ဟဲဟ့ၣ်ဂံၢ်ဟ့ၣ်ဘါအီၤလၢဟံၣ်ပူၤန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး တဘျီညါအံၤ တတဲဆါဝဲဒၣ်မုၢ်ဂၤခီက့ၤဖီဒီး တမၤနၢၤအီၤဒီးတမၤအၢမၤသီအီၤလၢၤဘၣ်နီၤ. မ့မ့ၢ်တခီ အဲၣ်အီၤကွံအီၤဂ့ၤမး. ဒီးမုၢ်ဂၤခီက့ၤဖီန့ၣ် အဝဲသူဝဲဒၣ်အကျိၣ်အစ့သ့ၣ်တဖၣ်န့ၣ်ဒီး မၢဝဲဒၣ်ပှၤသဝီဖိ တ့ထီၣ်ဝဲဒၣ်ပယိၤဖးဒိၣ်အဂီၤခံဘိလၢသဝီကပၤန့ၣ်လီၤနီၤ. ဒီးမ့မ့ၢ်လၢပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒုး ဟဲဘူၣ်ထီၣ်ဘါထီၣ်ဝဲဒၣ်ပယိၤအဂီၤတခါအံၤဒီး သိၣ်သီဝဲဒၣ်အဖိအလံၤလၢဟဲဒိၣ်ထီၣ်လၢခံတသိးန့ၣ်လီၤ. ဒီးတဲဝဲဒၣ်လၢ အအံၤန့ၣ်ကဲဝဲဒၣ်တၢ်ပနီၣ်တခါလၢ ဘၣ်တဘျီ ပယိၤဒီးပှၤဟီၣ်ခိၣ်ဖိအိၣ်မူဝဲဒၣ်ဒ်သိးသိးန့ၣ်လီၤနီၤ. လၢတၢ်န့ၣ်အဃိ တဘျီလၢ်လၢ်ဖဲနမ့ၢ်ထံၣ်ဝဲဒၣ်ပယိၤအဂီၤတခါအံၤန့ၣ် လၢသဝီတဖျၢၣ်အံၤအပူၤ နကဘၣ်သ့ၣ်ညါဝဲဒၣ်လၢ ပှၤသဝီဖိကိးဂၤဒဲး တဘၣ်မၤနၢၤအီၤလိာ်သးဘၣ်, ကဘၣ်အိၣ်မူဝဲဒၣ်လၢတၢ်အဲၣ်တၢ်ကွံအပူၤဒီး တၢ်ဃူတၢ်ဖိးအပူၤန့ၣ်လီၤနီၤ. ဒီးပူဒ်အံၤကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ကွၢ်မ့ၢ်မုာ်သးပ့ၤနီၣ်ဟ့ၣ်ဂံၢ်ဘါယၤတၢ်စံးတၢ်ကတိၤတဂၤတဖျၢၣ်ဘၣ်ဆိနီၤ. တၢ်ဘျုး.